Hello hello ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံးနီၤ လၢတၢ်ယီၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲဒီး Ukraine ရိပၢထီၣ်လံ ဒီးတချုးဆူညါဆၢဂ့ၤဆၢဝါပှၤကလုာ်ပှၤကညီဖိကိးဒံးနီၤ သုကဘၣ်ဆိၣ်ဂ့ၤဆိၣ်ဝါထံလီၢ်ကီၢ်ပူၤ ထံချၢကီၢ်ချၢမ့ၢ်ဂ့ၤနီၤ. အဃိန့ၣ်ဒီး မုၢ်ကဒီးယပျၢ်လီၤတစဲးဖိဒီး ယဒီပုၢ်ဝဲၢ်ခွါတဂၤ ဟဲကိးယၤအဃိန့ၣ်န့ၣ် အဝဲလီၤတဲာ်ကဒါခံနီၤ. အဃိန့ၣ်တမံၤတမံၤန့ၣ်န့ၣ် ပကဘူၣ်ဘၣ်သ့ၣ်ညါလီၤက့ၤသး ပမ့ၢ်ပှၤကညီဖိဒ်သိးသိးလီၤ. တမ့ၢ်လၢပတဲဒီးပထီဒုၣ်ထီဒါသး ပကူၣ်သံမၤသံလိာ်သး ပကွၢ်သးတမ့ၢ်ဘၣ်တုၤလၢပကအီၣ်သံသိလိာ်သးန့ၣ် တမ့ၢ်ဘၣ်နီၤ. တၢ်တမံၤတမံၤန့ၣ် ယဟဲဒီးယဘူၣ်ဘၣ်သ့ၣ်ညါဘၣ်ပပှၤကလုာ်ပှၤကညီဖိကိးဒံးနီၢ်ဂၤဒဲး. တၢ်တမံၤတမံၤဟီန့ၣ်ဒီး ပကဂုာ်ကျဲးစၢးမၤလၢအဂ့ၤကတၢၢ် ထိၣ်ဃူထိၣ်ဖိးသးထီဘိန့ၣ်ပတဲလီၤ. တၢ်အ့ၣ်လိာ်ဆိးက့န့ၣ် ပတလိၣ်ဘၣ်သးလီဘၣ် ပလိၣ်ဘၣ်တၢ်ဃူတၢ်ဖိးလီၤ. ဂဲၤဆၢထၢၣ်သကိးတၢ်ဃူတၢ်ဖိးဟီ ပှၤကညီတဂၤန့ၣ် တမ့ၢ်လၢအကမူလီၤစိၤလီၤထီဘၣ် အမူဒါတစိၢ်ဖိတလီၢ်ဖိလီၤ. ဘၣ်ဆၣ်သနာ်က့ဒီး ဖဲလၢပအိၣ်မူအခါဒီးတသ့ဖဲသ့န့ၣ် ပဂုာ်ကျဲးစၢးဟီ ဆီၣ်ထွဲပပှၤကလုာ်ဟီ ပှၤလၢအဂဲၤဆၢထၢၣ် ဒုးလၢထံအကီၢ်ပှၤကလုာ်အဂီၢ်န့ၣ် တလိၣ်တဲဆူးတဲဆါဘၣ် ဆီၣ်ထွဲမၤစၢၤဟီ ပတဲ ထံၣ်မ့ၢ်လၢပထံၣ်ကမၣ်လိာ်သးဘၣ်. ဒီးဖဲလၢယမံဂဲၤဆၢထၢၣ် ပှၤဟဲဆှၢန့ၢ်ယၤတၢ် ပှၤတဲလီၤတၢ်တဂၤခံဂၤ ဒ်သိးအဝဲ ဒီပုၢ်ဝဲၢ်ခွါအိၣ်တဂၤနာ်က့ အဝဲတကိးဒီးယမံၤဘၣ်ဒီး ယတကိးအမံၤစ့ၢ်ကီးဘၣ်. အဃိန့ၣ်ဒီး ပမ့ၢ်ပှၤကညီဖိဒ်သိးသိးလီၤ ကစၢ်တဲဝဲ ဒီးတမ့ၢ်လၢယသူၣ်က့ၣ်သးက့ၤ သူၣ်ဆါသးဆါပှၤကညီတမ့ၢ်ဘၣ်. တၢ်လၢတၢ်မ့ၢ်တၢ်တီန့ၣ် လဲၤလၢတၢ်မ့ၢ်တၢ်တီပူၤဟီ တလိၣ်လၢပဘၣ်လံၣ်တၢ်လီတၢ်ဘၣ် တဂ့ၤတဝါဘၣ်. တၢ်တမံၤတမံၤန့ၣ် ပကဲထီၣ်ပှၤကညီဖိဒ်သိးသိးလီၤ. ပအိၣ်မူလၢဟီၣ်ခိၣ်ချၢဃံန့ၣ်ဒီး ဖဲလၢပမၤသ့အသန့ၣ်န့ၣ်မၤဟီ ဟ့ၣ်ဂံၢ်ဘါသကိးလိာ်သးဟီ ဒီးဒ်သိးလၢယတဲဆါဘၣ်သုခိၣ်သုနၢ် သုသူၣ်တမုာ်သးတမုာ်ဘၣ်အသိးန့ၣ်န့ၣ် ပဝဲပခိၣ်ပနၢ်န့ၣ် တဲဆါကီးတဂ့ၤက့ၤသုမ့ၢ်ဧါ. သုမ့ၢ်တဲသုခိၣ်သုနၢ်အိၣ်ဒီး ပဝဲဒၣ်ပခိၣ်ပနၢ်အံၤလီၤဒီးမ့ၢ်ဧါ. ပခိၣ်ပနၢ်အိၣ်ယံၤဒီး ပမ့ၢ်ပှၤကညီဒီး မ့ၢ်ဧါ ပအိၣ်လၢကီၢ်ချၢ တမ့ၢ်လၢပအုၣ်ယူၤဘၣ် တမ့ၢ်လၢပအီၣ်တအိၣ်ဒီးပအုၣ်ယူၤတမ့ၢ်ဘၣ်. ပတၢ်ဖံးတၢ်မၤအိၣ်ယံၤလီၤ ပမၤယံၤလီၤ. အဃိန့ၣ်ဒီး ပကဲထီၣ်ပှၤကညီဖိဒ်သိးသိးလီၤ. ပဘၣ်ဂုာ်ကျဲးစၢးဟီ တဂၤလၢလီၢ်ကျဲတဂၤလၢသန့ဒီးဝဲန့ၣ် ထီဘိန့ၣ် ပတဲလီၤ တဲဆူးတဲဆါလိာ်သးတဂ့ၤ. ပဂုာ်ကျဲးစၢးလၢအပူၤကွံာ် သုကနၣ်ကွၢ်ယတဲန့ၣ်မး ယတအိၣ်ဒ့ခံအိၣ်ဒီးဃီတၢ်ဘၣ်. ပဂဲၤဆၢထၢၣ်လိၤလိၤဖိလီၤ. ဘၣ်ဆၣ်သနာ်က့န့ၣ် နမ့ၢ်ကွၢ်လၢပသုးက့လွံၢ် သုးက့လွံၢ်လၢသုးက့ခိၣ်လဲၤလီၤခဲတဂၤန့ၣ်မး ပှၤတဲမးတကးဘၣ် ပှၤဆၢသံဆၢပှၢ်တကးဘၣ် ပှၤပာ်လီၤပယၤဒီးတၢ်မုၢ်တၢ်ဂီၤ သုကွၢ်ကွၢ်လၢသးမံညီၤဖိပာ်လီၤဝဲန့ၣ်န့ၣ် မၤဒီးထိၣ်ထူၣ်စုညါမတၤ မတၤဒ်လဲၣ်ကဲထီၣ်ပှၤကညီ တၢ်ဃူတၢ်ဖိးတအိၣ်ဘၣ်သုမၤယၤန့ၣ် တၢ်ဃူတၢ်ဖိးအိၣ်နံၣ်ဝဲလဲၣ်မ့ၢ်ဧါ. ပဝဲန့ၣ်သ့ၣ်ပတူၢ်တနံၣ်ဘၣ် ပတဲလီၤလိၤလီၤ. ပမ့ၢ်ပှၤကညီဖိဒ်သိးသိးလီၤ. ပကဲထီၣ်ပှၤကညီန့ၣ် ဘၣ်မတၤလဲၣ် တၢ်ဃူတၢ်ဖိးတအိၣ်ဒီး သုထံၣ်လၢ KNLA KNDO မတၤလဲၤဒုးသုမၤသု ထီဒါသုဒီယုၢ်ဒီးမ့ၢ်ဧါ သုတၢ်ဃူတၢ်ဖိးတအိၣ် သုကတိၤတၢ်ဆိကမိၣ်အီၤယံၤသုမ့ၢ်ဧါ. သုအဲၣ်လၢသုသးလဲၤလၢပဝဲပသးအိၣ်ယံၤဒီး ဘၣ်အဲၣ်လီၤပသးယံၤသုမ့ၢ်ဧါ. ပကဲထီၣ်ပှၤကညီဖိဒ်သိးသိးလီၤဒီး တၢ်ဘၣ်ထဲလဲၣ်ကမၣ်ထဲတဲလိာ်သးဒီးမ့ၢ်ဧါ. ပတဲဆါသုခိၣ်သုနၢ်သုတူၢ်တကဲဘၣ် သုတဲဆါပခိၣ်ပနၢ်ပတူၢ်ကဲဒ်လဲၣ်မ့ၢ်ဧါ ဆိကမိၣ်အီၤယံၤသု. ပဂဲၤဆၢထၢၣ်ပတဲသုလၢအခီၣ်ထံးခီၣ်ဘိပတဲလိၤလိၤလီၤဒီးမ့ၢ်ဧါ. ပတမ့ၢ်လၢပထီဒါပှၤကညီနီတဂၤဘၣ် ပှၤကိးဂၤဒဲးပအဲၣ်ဘၣ်အီၤလီၤ. KTLA သုးခိၣ်ကျၢၢ်ဧါ KTLA အသုးမုၢ်သံၣ်ဘိ ပဆီၣ်ထွဲယံၤလီၤတသ့ဘၣ်အသ့ ပဟ့ၣ်ဂံၢ်ဘါလီၤပှၤကညီဖိန့ၣ်မ့ၢ်ဧါ. ပတထီဒါဘၣ်ပဝဲဒၣ်အံၤ ဘၣ်ဆၣ်သနာ်က့န့ၣ် တုၤလၢပှၤဟဲတဲဝဲဂၤအါ ပှၤတဲဝဲအဒူၣ်အါဖုအါဘျီန့ၣ် ပတူၢ်တနံၣ်ယံၤဘၣ် ဘၣ်တဲယံၤလီၤမ့ၢ်ဧါ. တၢ်သးတၢ်ညၣ်ဒ်သိးသိးလီၤဒီး တမ့ၢ်လၢပတဲန့ၣ် ပကူၣ်သံခးသံကူၣ်ဟါမၢ်သးမၤတမ့ၢ်ဘၣ်. ထီဘိန့ၣ်ပတဲလီၤ. ပမ့ၢ်ပှၤကညီတကလုာ်ဃီလီၤ. ပတလီၤကီတၢ်အ့ၣ်လိာ်ဆိးက့ဘၣ် ဂဲၤဆၢထၢၣ်သကိးဟီ ဆီၣ်ထွဲသကိး ပပှၤကလုာ်ကညီဖိလၢဂဲၤဆၢထၢၣ်ဒုးလၢထံအကီၢ်ပှၤကလုာ်အဂီၢ် ပလိၣ်ဘၣ်သးယဲန့ၣ်. အအံၤန့ၣ် နကနၣ်ဝဲတနံၤနံၤအီၤဒီးတဲဆါဂ့ၤ ဖုလ့မုၣ် သုးခိၣ်လ့မုၣ်ဒီယုၢ်ဒီး ပကနၣ်တကဲယံၤဘၣ်မ့ၢ်ဧါ. တၢ်တမံၤတမံၤဒီးဆိကမိၣ်အီၤယံၤသုမ့ၢ်ဧါ. ဒီးယတဲကၠီဒိၣ်နၤသ့ၣ် တမ့ၢ်ယတဲလၢအအၢအသီဧါမ့ၢ်ဧါ တၢ်တမံၤတၢ်မၤတခါတခါ ပှၤကညီကဘၣ်လၢပတီၢ်ပတီၢ်သၢ ပတဲတၢ်တမီၢ်အံၤမး နၢ်တပၢၢ်ဘၣ် အဲၣ်ဒိးဟဲထီဒါပှၤလဲၤလိာ်ယၤလၢလဲၣ် မ့ၢ်ဧါ. ယတတဲလၢယက့ၤလီၤကွၢ်ထွဲအီၤတမ့ၢ်ဧါ. အအံၤဖိကီၢ်ဖိအိၣ်ဒၣ်ဝဲဒီး ကကွၢ်ထွဲအီၤယဲဒၣ်အပူၤကွံာ် ဘၣ်ဆဲးကျၢဆဲးကျိးသးတနံၣ်ဒီး မၤဘၣ်သုကွၢ်ဒီးသုကွၢ်ယၤဘၣ်လီၤ သုဘၣ်ဟဲတဲယၤန့ၣ် ဒ်သိးယတဲသု သုတူၢ်တနံၣ်ဘၣ်အသိးန့ၣ် မ့ၢ်ဧါ သုတဲယၤယတူၢ်တနံၣ်ယံၤဘၣ်မ့ၢ်ဧါ. သုမ့ၢ်ပှၤကညီဖိ ယမ့ၢ်ပှၤကညီဖိလီၤ သုအီၣ်မ့ၤသုသီဆ့ ယအီၣ်မ့ၤယသီဆ့လီၤ. တမ့ၢ်လၢယတဲဒၣ်ယသူၣ်ဒိၣ်သးဒိၣ် ယသူၣ်က့သးက့သုတမ့ၢ်ဘၣ်. တၢ်လၢတဘၣ်ဘၣ်န့ၣ် မၤဘၣ်ထီၣ်ဂ့ၤ တၢ်လၢတဂ့ၤန့ၣ် မၤဂ့ၤလီၤမ့ၢ်ဧါ. ပမ့ၢ်ကညီ ပဘၣ်သ့ၣ်ညါပမ့ၢ်ကညီဖိ ပကဘၣ်လဲၤအသိးကညီ မိၢ်ပၢ်ဖံဖုထူသနူပာ်တ့ၢ်ဝဲအသိး ပာ်လီၤတ့ၢ်ဝဲအသိးမ့ၢ်ဧါ. ဂဲၤဆၢထၢၣ်သကိးတၢ်မ့ၢ်တၢ်တီပူၤ ဟ့ၣ်ဂံၢ်ဟ့ၣ်ဘါသကိးလိာ်သး ဒီးဒီပုၢ်ဝဲၢ်ခွါအိၣ်တဂၤနာ်က့သ့ၣ်ဂ့ၤ အဝဲတဲယၤန့ၣ်န့ၣ် ခီဖျိတၢ်တမံၤလဲၤတဲလၢသး အတဒီတကိးဒီးယၤမ့ၢ်ဧါ မ့ၢ်ဒီတကိးဒီးယကတဲဝဲသ့မ့ၢ်ဧါ. ဒီးတမ့ၢ်စ့ၢ်ကီးလၢ အဝဲတဂၤယ block လၢ Facebook တမ့ၢ်ဘၣ် ယတ့ထီၣ်ယ Facebook လၢအသီ ယတဲလၢယသးသီလီၤ ပှၤကိးဂၤဒဲးသ့ၣ်ညါဝဲလီၤ. အဝဲတၢ်လိၣ်ပတဲလိၤလိၤဖိလီၤ တမ့ၢ်လၢယ block ဘၣ် တမ့ၢ်လၢယပျံၤတၢ်ဒီးယ block တၢ်တမ့ၢ်ဘၣ် ယၤန့ၣ် ယတ block ပှၤညီဘၣ်. ခီယ Messenger တဂ့ၤ ယ Facebook တဂ့ၤ ယတ့လၢလၢသီလီၤ ယတဲလိၤလိၤဖိလီၤ. တမ့ၢ်လၢယသူၣ်က့ၣ်သးက့ၤ သူၣ်ဆါသးဆါပှၤကညီနီတဂၤတမ့ၢ်ဘၣ်. ပလိၣ်ဘၣ်သးတၢ်ဃူတၢ်ဖိး ပလိၣ်ဘၣ်သးတၢ်အဲၣ်တၢ်ကွံ ပလိၣ်ဘၣ်သးတၢ်ထံသဘျ့ကီၢ်သဘျ့ ဂဲၤဆၢထၢၣ်သကိးလၢတဂၤလၢအလီၢ်ကျဲတဂၤလၢသန့ ပလိၣ်ဘၣ်သးဒ်န့ၣ်အဃိန့ၣ် ပဂဲၤဆၢထၢၣ်သကိးလီၤ. တမ့ၢ်လၢပထီဒုၣ်ထီဒါပှၤကညီနီတဂၤဘၣ် ပဝဲဒၣ်န့ၣ်. ဘၣ်မနုၤလဲၣ် ထီဘိန့ၣ် ယနၢ်ဟူဘၣ်နီၤ, ဆိဝဲဒၣ်ခိၣ်နၢ်သ့ၣ်တဖၣ်နီၤ, မ့ၢ်အမဲာ်တုၤလဲၣ် ကမၣ်တုၤလဲၣ် ဘၣ်တုၤလဲၣ် ပှၤဆှၢထီၣ်တၢ်ကစီၣ်သ့ၣ်တဖၣ်နာ်က့ ပှၤအိၣ်လၢထံချၢကီၢ်ချၢ အိၣ်လၢဘီမုၢ်ဘီကီၢ်ပူၤသ့ၣ်တဖၣ်နာ်က့သ့ၣ်ဂ့ၤန့ၣ် အမၤတၢ်ကစံၣ်တၢ်ကစီၣ်နာ်က့သ့ၣ်ဂ့ၤန့ၣ် ပှၤဆှၢထီၣ်တၢ်ကစီၣ်န့ၣ် တဲဘံမဲာ်ယံၤလီၤ, တပဲာ်ထံနီၤဖးတၢ်ဘၣ်. ယံာ်ဒီးယံာ်ဒီးလီၤ ပဝဲန့ၣ် ပတူၢ်တန့ၢ်ဘၣ်ဒီးပဘၣ်တဲလီၤ. ဘၣ်မနုၤလဲၣ် သုတဲပှၤသ့ဒီး သုတဲပခိၣ်ပနၢ်သ့ဒီး ပတဲသုခိၣ်သုနၢ်ကဘၣ်သ့ဒီး သုတဲပသုးမုၢ်သံၣ်ဘိသ့ဒီး မ့ၢ်ဝဲန့ၣ်ပတဲသုသုးမုၢ်သံၣ်ဘိကဘၣ်သ့ဒီး တၢ်တမံၤတမံၤဒီး သုခီၣ်ထံးခါသ့ သုတဲသုကမၤလၢထံကီၢ်ပှၤကလုာ်အဂီၢ်ဒီးမ့ၢ်ဧါ သုဂီၢ်ဆၢထၢၣ် ဟ့ၣ်ဂံၢ်ဘါဒီး ပမၤသကိးဒီးသုဒီး ပဝဲတမ့ၢ်ပသူၣ်ဆါသးဆါပှၤကညီနီတဂၤ, တမ့ၢ်လၢယတဲယတဲထီဘိန့ၣ် ယတဲဒီး တမ့ၢ်လၢယသူၣ်ဆါသးဆါ KTLA တမ့ၢ်ဘၣ်, တမ့ၢ်လၢယသူၣ်ဆါသးဆါ KNLA တမ့ၢ်ဘၣ်, တမ့ၢ်လၢယသူၣ်က့ၣ်သးက့ၣ်သူၣ်ဆါသးဆါ KNDO တမ့ၢ်ဘၣ်. ပလိၣ်ဘၣ်သးတၢ်ဃူတၢ်ဖိး, ပလိၣ်ဘၣ်သးတၢ်အဲၣ်တၢ်ကွံ, ပဆၢမုၢ်လၢ်ကဂဲၤဆၢထၢၣ်ဖီၣ်သးစု, ကမၤသကိးလၢအဂ့ၤကတၢၢ်, ဒီးပဂဲၤဆၢထၢၣ်လီၤ. ပဝဲဒၣ်အံၤ တမ့ၢ်လၢပလီၢ်ကီၢ်တၢ်လီၤမုၢ်လီၤဖးဘၣ်. အအံၤသုကွၢ်ကွၢ်ခဲခဲကနံၣ်န့ၣ် သးမံညီဖိပာ်လီၤဝဲန့ၣ် အထိၣ်စုညါဂီၤမတၤ သုးခိၣ်လ့မုၢ် တဲဝဲဒၣ်ထံဖိကီၢ်ဖိကမျၢၢ်ဖိ ကွဲးထီၣ်လံာ်ကွဲးထီၣ်လဲၢ်နီၢ်ဟးထီၣ်ကွံာ်ဝဲ, မ့ၢ်တဟးထီၣ်ဘၣ်န့ၣ် ကမၤဝဲလၢအစှၤ တမ့ၢ်န့ၣ်ယါဒ်အတဲစံးတၢ်ကတိၤန့ၣ် ပခိၣ်ပနၢ်မးတတဲဆၢနီတမံၤဘၣ်. ပခိၣ်ပနၢ်မ့ၢ်ပှၤလၢအသူၣ်က့ၤသးဝးနီၤဆါလီၤ. ပပုၢ်လ့မုၢ်သုးခိၣ်လ့မုၢ်တတဲဆၢနီတမံၤဘၣ် ခဲအိၣ်ဃိဒိလီၤန့ၣ်ဧါ, ပှၤပာ်လီၤတၢ်မုၢ်တၢ်ဂီၤမျိုးမျိုးန့ၣ်န့ၣ်, အပတီၢ်တုၤလၢပှၤဆၢသံဆၢပှၢ်ပယၤဒံး, အကဲခိၣ်နၢ်ဖးဒိၣ်တဂၤညါမ့ၢ်ဧါ, တၢ်ပာ်လုၢ်ပာ်ပှ့ၤတအိၣ်ဒီး ပကဆိကမိၣ်ယါလဲၣ် ပကမၤယါလဲၣ်မ့ၢ်ဧါ, ပကဲထီၣ်ပှၤကညီဖိ, ပဘၣ်ပျံၤဘၣ်ဖုးတၢ်ဒီးယုၢ်ဒံးမ့ၢ်ဝဲလၢ ပဘၣ်စံၣ်လၢပယီၤလံမ့ၢ်ဧါ, ပဘၣ်စံၣ်လၢပပှၤကလုာ်ဒံးဧါ ဘၣ်ဆိကမိၣ်, မ့ၢ်ဧါ ထီဘိန့ၣ်ပတဲလီၤဒီး, သုမ့ၢ်ဂဲၤဆၢထၢၣ်လိၤလိၤတီတီ ယဂဲၤဆၢထၢၣ်သုလိၤလိၤတီတီဒီး ယတဲမ့ၢ်မးလီၤမ့ၢ်ဧါ, အခီၣ်ထံးခါယတဲသုမ့ၢ်မးလီၤမ့ၢ်ဧါ, တမ့ၢ်လၢယတဲဒၣ်ခဲအံၤ သူၣ်က့ၣ်သးက့ၣ်သူၣ်ဆါသးဆါပှၤကညီနီတဂၤတမ့ၢ်ဘၣ်, တမ့ၢ်လၢယပျံၤတၢ်ဒီးယဆှီသးတမ့ၢ်ဘၣ်, ပမ့ၢ်ပှၤကညီဖိဒ်သိးသိးလီၤ ပအီၣ်မ့ၤပသီၣ်ဆံးလီၤ. တဂၤလၢလီၢ်ကျဲတဂၤလၢသ့ၣ်န့ၣ် ပဘၣ်ပာ်လုၢ်ပာ်ပှ့ၤလီၤပသးယံာ်သ့မ့ၢ်ဧါ, လၢပထံကီၢ်ဒီးပပှၤကလုာ်အဂီၢ် ပလိၣ်ဘၣ်ထံသဘျ့ကီၢ်သဘျ့ဒီး ပဘၣ်ဂုာ်ကျဲးစၢးလၢအဂ့ၤကတၢၢ်သ့မ့ၢ်ဧါ. သုထံၣ်ထဲ KNLA သုထံၣ်ထဲ NCA အပှၤလၢလဲၤမၤတၢ်တဘၣ်ဘၣ်, NCA အပှၤဒုးတၢ်န့ၣ် လၢပှဲၤသုကဘၣ်ထံၣ်ယံာ်သ့မ့ၢ်ဧါ, ဆိကမိၣ်အီၤယံာ်သ့, ပှၤဒုးတၢ်ပခိၣ်ပနၢ်မတၤ ဘၣ်ဒိဘၣ်ထံးအိၣ်ဒီဒူၣ်ဒီထၢဒီး တၢ်ဆါဟူးတၢ်ဆါဟံးမတၤ, ပတဲလီၤဒီး, တမ့ၢ်လၢပသူၣ်က့ၣ်သးက့ၣ်ပှၤကညီနီတဂၤဘၣ် ပဝဲဒၣ်န့ၣ် ပတဲန့ၣ်, ပလိၣ်ဘၣ်သးတၢ်ဃူတၢ်ဖိးဒီး ပဂဲၤဆၢထၢၣ်သကိးလီၤ. သုတဲဒၣ်သုယူတၢ်တခီဒ့တခီပာ်အါတလၢအဃိန့ၣ် ယဘၣ်ယူယံာ်လီၤမ့ၢ်ဧါ, သုယူယံာ်ယယူဒီး လိၣ်တဲလီၤသးဝဲလဲၣ်မ့ၢ်ဧါ, လိၣ်သူၣ်ထီၣ်သးထီၣ်သးဝဲလဲၣ်မ့ၢ်ဧါ, မ့ၢ်တဘၣ်တဲလီၤသးဒီးမ့ၢ်ဧါ, တၢ်ဂ့ၢ်ကီတအိၣ် တမ့ၢ်လၢယသူၣ်က့ၣ်သးက့ၣ်သူၣ်ဆါသးဆါပှၤကညီနီတဂၤယဲ, ဘၣ်ကိးယၤဖိဖဲလဲၣ်ဒီး ယတူၢ်လိာ်ကိးဂၤဒဲးလီၤ. ယတပာ်ဒိၣ်ပာ်ထီသး ယမ့ၢ်ပှၤကညီဖိ ယကမူတကၠိၢ်ဖိတလီၢ်ဖိလီၤ. ယတဲဖဲလဲၣ်တတဲ ယမၤဖဲလဲၣ်မၤ ဂ့ၤဖဲလဲၣ်ဂ့ၤ မုၢ်တနံၤ ယကဘၣ်က့ၤလၢတၢ်လုၢ်ပျၢ်တထါလီၤ. မ့ၢ်ဧါ, အဃိန့ၣ်ဒီး ပအိၣ်မူခါဒီးတသ့ဖဲသ့ဒီး ပတူၢ်ခိၣ်တူၢ်ဖိးလိာ်သးယါမ့ၢ်ဧါ. ပဝဲပတအဲၣ်ဒိးမၤလီၤမုၢ်လီၤဖးသးတၢ်ဘၣ်, ပလိၣ်ဘၣ်တၢ်ဃူတၢ်ဖိးပဂဲၤဆၢထၢၣ်လီၤ. အဃိန့ၣ်တဂၤလၢလီၢ်ကျဲတဂၤတသ့မၤသးမ့ၢ်ဧါ. တမ့ၢ်လၢယထီဒုၣ်ထီဒါပှၤကညီနီတဂၤဘၣ် ယတဲန့ၣ်နီၤ. ပတဲလၢအဂ့ၤဒီး ဘၣ်မနုၤသုယူတၢ်ရၤတလၢလၢပတူၢ်တန့ၢ်လၢၤဘၣ် ပဘၣ်တဲယံာ်လီၤမ့ၢ်ဧါ. ပဝဲဒၣ်တဘျီခါပအီၣ်ဘၣ်သ့စးယံာ်ထံ, တီသံလၢယွၤဒီးပှၤကညီမဲာ်ညါ ယမ့ၢ်တအီၣ်ဘၣ်သ့စးယံာ်ထံဘၣ်လၢတက့ၢ် ယတတဲတမှံနၤဘၣ်. ထီဘိန့ၣ်အပူၤကွံာ်န့ၣ် ယပှၤခွဲးသုးန့ၣ် ယတဲသုလီၤ ယလဲၤဘၣ်သုးလၢယနီၢ်ဆံးဆံးဖိခါ, ယဘၣ်လီၤဖးဒီးယမိၢ်ယပၢ်လၢယဆံးဆံးဖိခါ ယသးအိၣ် 12 နံၣ်ခါန့ၣ်, သုးကွၢ်ယဘၣ်လဲၤကဲပှၤကု ယဘၣ်လဲၤကဲပှၤထွံၣ်, ယတဲလိၤလိၤဖိလီၤယၤ ယတလံၣ်ရၢဘၣ်, ပှၤသ့ၣ်ညါလီၤ, လၢသုးက့ယဲၢ်တခီပၤန့ၣ် ခိၣ်နၢ်သ့ၣ်တဖၣ်သ့ၣ်ညါအိၣ်လီၤ, ယတဲလိၤလိၤလီၤ. ယမိၢ်မးတသံဘၣ် ယမိၢ်အိၣ်ဒံးနၢ်ဟူဧါ. လၢညါပူၤကွံာ်ဂၢၤသးသ့ၣ်တဖၣ်လဲၤခွဲးသုးန့ၣ် ပှၤအိၣ်လၢထံလီၢ်ကီၢ်ပူၤဝဲလၢ ကဲဘၣ်သုးကဲဘၣ်သ့ၣ်ဘၣ်လဲၤခွဲးဘၣ်သုးအနံၣ်အလါတပှဲၤဒိၣ်ဘၣ်သ့ၣ်ညါလီၤမး ယတဲသး. အဃိန့ၣ် တၢ်တမံၤတမံၤန့ၣ် ပမ့ၢ်ပှၤကညီဖိလီၤ. ပလိၣ်ဘၣ်ထံသဘျ့ကီၢ်သဘျ့ဒီး ပဂဲၤဆၢထၢၣ်လီၤ ပလဲၤလီၤ. ပတတဲအတဲစှၤတၢ်ဘၣ်. ပလဲၤအိၣ်လၢပှၤခိၣ်ပှၤနၢ်ခီၣ်ထံးဒီး ပဘၣ်ကဲပှၤထွံၣ် ပဘၣ်အီၣ်မ့ၤဒီးမဲာ်ထံမဲာ်နိလီၤ ပဆိကမိၣ်ဝဲဒီး တၢ်တူၢ်လၢပတူၢ်ဘၣ်တကဲလၢၤဘၣ်အဃိန့ၣ် ပဘၣ်တဲဂ့ၤလီၤမ့ၢ်ဧါ. ပအိၣ်ဘၣ်လၢခိၣ်နၢ်အသိး, ပတူၢ်ဘၣ်တၢ်နးတၢ်ဖှီၣ်ထဲလဲၣ်န့ၣ် ဘၣ်ဆိကမိၣ် ပကအီၣ်ဘၣ်မ့ၤတမီၢ်တမီၢ်န့ၣ် ပဘၣ်ဂုာ်ကျဲးစၢးသ့လီၤဘံၣ်လီၤခီ ပဘၣ်ခွဲးသိၣ်ခွဲးပျီတၢ် မ့ၢ်အဘၣ်ကဲန့ၢ်ပှၤကုၢ်, ပှၤအဲၣ်ပှၤဒံၣ်ပှၤဖိ ပဒိပပှၢ်ဒံၣ်အဖိ မတၤအီၣ်ဘၣ်ဂ့ၤဝါဝါမ့ၢ်ဧါ, ခိၣ်နၢ်ဖိသ့ၣ်တဖၣ်အီၣ်ဘၣ်ဂ့ၤဝါဝါ, ဝဲပကဲပှၤကုၢ် ပဘၣ်အီၣ်ဘၣ်နးတချုး, ပဘၣ်အီၣ်မ့ၤဒီးမဲာ်ထံမဲာ်နိဘၣ်ဒံး, နမၤတၢ်တဘၣ်ပှၤဒဲဘၣ် နမ့ၢ်ဘၣ်ထူတံၢ်ဘၣ်နၤဒံးနဟူဧါ. အဃိန့ၣ် အတဲဘၣ်ပှၤကညီဖိသ့ၣ်တဖၣ် ခီလၢတၢ်ဃူတၢ်ဖိးတအိၣ်ဘၣ်ဒံးနဟူ တၢ်လီၤမုၢ်လီၤဖးအိၣ်ဝဲ, ပအဲၣ်ဒိးတဲသး ဘၣ်ဆၣ်န့ၣ်တၢ်သ့ၣ်တဖၣ်န့ၣ် ပူၤကွံာ်လံ, တၢ်လၢဟဲခဲသ့ၣ်တဖၣ်ယကဘၣ်တဲအီၤန့ၣ် ယဂဲၤဆၢထၢၣ်တဲခဲန့ၣ် နမ့ၢ်လၢယထီဒါပှၤကညီနီတဂၤဘၣ်. တၢ်လၢတဘၣ်ဘၣ်န့ၣ် ယဘၣ်တဲလီၤ. သုထီဒါ KNLA အါတလၢ သုထီဒါ KNDO အါတလၢအဃိန့ၣ် ယဲယဂဲၤဆၢထၢၣ်န့ၣ် ယဘၣ်ဂဲၤဆၢထၢၣ်ဘၣ်ထီဒါယံၤလီၤ. မ့ၢ်ယတဲတၢ်ပျီဖိလီၤ. တမ့ၢ်လၢယတဲဒၣ်ယထီဒါနာ်က့ တမ့ၢ်လၢယထီဒါလၢတၢ်သံတၢ်ပှၢ်တမ့ၢ်ဘၣ်, လၢတၢ်စံးတၢ်ကတိၤဖီခိၣ်ယထီဒါလီၤ. တၢ်လၢတဘၣ်ဘၣ်န့ၣ် ပကဘၣ်မၤဘၣ်ဒီး တၢ်လၢတဂ့ၤန့ၣ် ပကဘၣ်မၤဂ့ၤလီၤ. မ့ၢ်ဧါ, သုယူၢ်ဒီးတခီဒ့တခီပၤအါတလၢအဃိန့ၣ် ပှၤကိးဂၤဒဲး ပှၤကွၢ်လီၤ ပှၤလၢအလဲၤခီဖျိဘၣ်ဒၣ် ပှၤကဲမိၢ်ပၢ်ဖံဖုသူၣ်က့သးပှၢ်သရူးသရၣ် ပဲာ်ထံနီၤဖးဘၣ်လီၤ. တမ့ၢ်လၢယသူၣ်က့သးဆါသုဒီးယတဲသုတမ့ၢ်ဘၣ်. တၢ်တဲမံၤတမံၤန့ၣ် မ့မ့ၢ်ပှၤကညီဖိ, ပကဘၣ်ထိၣ်ဃူထိၣ်ဖိးလိာ်သးလီၤ. မ့ၢ်ဧါ, သုမ့ၢ်တယူၢ်တၢ်ဘၣ် သုဂဲၤဆၢထၢၣ်ဒ်သိးပဂဲၤဆၢထၢၣ်လၢအပူၤကွံာ်တၢ်မ့ၢ်ဧါ, ဆီၣ်ထွဲသကိးသး ဂဲၤဆၢထၢၣ်သကိး ဟ့ၣ်ဂံၢ်ဟ့ၣ်ဘါသကိးသးလၢ ထံသဘျ့ကီၢ်သဘျ့ပမၤ မ့ၢ်တန့ၢ်ဘၣ်ဆၣ်သနာ်က့န့ၣ် ပခိၣ်ပနၢ်သ့ၣ်တၢ်ဃူတၢ်ဖိးမ့ၢ်န့ၣ် ပသူၣ်မံပသးမုာ်လီၤ မ့ၢ်ဧါ. တၢ်ကရၢကရိလၢအလီၤဖးသ့ၣ်တဖၣ်န့ၣ် သုကွၢ်လၢဘိၣ်ရွှ့ဝါ, သုးခိၣ်ဘိၣ်ရွှ့ဝါ DKBA အကစၢ်တဲဝဲဝံၤလံမ့ၢ်ဧါ, DKBA ခွဲထွက်န့ၣ် အတဲဝဲဝံၤလံ. သုမၤဖဲလဲၣ်ပမၤန့ၣ် အတပူၤဒီးကရၢမိၢ်ပှၢ်ဘၣ်န့ၣ်န့ၣ် ခိၣ်နၢ်တဂၤန့ၣ် မ့ၢ်ခိၣ်နၢ်လၢအအိၣ်ဒီးအလုၢ်အပှ့ၤ, လီၤယူးယီၤပာ်ကဲ, အဝဲန့ၣ်ပတဲလိၤလိၤဖိလီၤအဝဲန့ၣ် တမ့ၢ်လၢပဟဲဒီးပထီဒါသးလၢ ပကူၣ်သံကူၣ်ဟါမၢ်ကူၣ်ဆါလိာ်သးတမ့ၢ်ဘၣ်. တၢ်ဆီၣ်ထွဲမၤစၢၤဒ်ပဆီၣ်ထွဲမၤစၢၤတၢ်တသ့ဖဲအသ့, ဘၣ်ဆၣ်သနာ်က့န့ၣ် ပှၤတထံၣ်လၢပကိးပသူလၢ social media လၢပဟ့ၣ်လီၤကျိၣ်ဟ့ၣ်လီၤစ့န့ၣ် ပှၤတထံၣ်ဘၣ်. ပှၤတထံၣ်ဘၣ်ကဲန့ၣ်အဃိန့ၣ် ပှၤသူၣ်တမံသးတမုာ်ဘၣ်သၢ. အဃိန့ၣ် တၢ်ကတိၤန့ၣ်ကတိၤကွၢ်လၢလိၤလိၤဖိဘျၢဘျၢဖိ, အဘၣ်ထဲလဲၣ်ကမၣ်ထဲလဲၣ် ဂဲၤဆၢထၢၣ်ဒီးတဲတကိးဝဲလၢအဂ့ၤကတၢၢ်, မ့ၢ်ဧါ. တလိၣ်လၢသုဘၣ်ဆိကိးပသူပခိၣ်ပနၢ်ဘၣ်. ဒ်သိးအဝဲတဂၤတဲယၤန့ၣ် မ့ၢ်ယကတဲပှၤညီ ယလဲၤဃ့တၢ်ခွဲးတၢ်ယာ်န့ၣ်, အဝဲန့ၣ်ဆိခိၣ်နၢ်သ့ၣ်တဖၣ်န့ၣ် အလဲၤဃ့တၢ်ခွဲးတၢ်ယာ်ယၤ, တဲခိၣ်နၢ်တဒူၣ်ဒီထၢမ့ၢ်ဧါ. ယနၢ်ဟူလၢအပူၤကွံာ် တဲတုၤလၢဖုပူၤဖီဒိၣ်အမတၤန့ၣ် တဲဝဲဆါဆါဘျါဘျါခဲလၢာ်ခဲဆ့ အလဲၤဃ့တၢ်ခွဲးတၢ်ယာ်ယၤမ့ၢ်န့ၣ်. အဃိန့ၣ် ပဘၣ်ဆိကမိၣ်တၢ်တခါန့ၣ်မ့ၢ်ဧါ. သုတဲပှၤသ့ဒီးပတဲသုလီၤဒီး သုဝံထီၣ်တၢ်သူၣ်ဒိၣ်သးဖျိး, သုကူထီၣ်လၢသုကဟးကူၣ်သံမၤသံတၢ်, သုကူထီၣ်လၢသုကဟးဃုထီၣ်ကျဲတၢ်အၢတၢ်သီ, ဆိကမိၣ်က့ၤ ပှၤကညီဖိသ့ၣ်မ့ၢ်ဧါ, သုမ့ၢ်ပှၤကညီ ယမ့ၢ်ပှၤကညီလီၤ. တဲဒီးသးသ့လီၤတဘၣ်နီၤ, တမ့ၢ်လၢယတဲတၢ်ခဲ ယသူၣ်ဒိၣ်သးဒိၣ် ယသူၣ်က့သးက့ၤ ကၠီဒိၣ်အမတၤ ယသူၣ်က့သးက့ၤ KTLA သုးခိၣ်ကျၢၢ်မတၤတမ့ၢ်, တမ့ၢ်လၢယသူၣ်က့သးက့ၤဘၣ် တၢ်လၢယၤန့ၣ်, ယအဲၣ်ဘၣ်ယခိၣ်ယနၢ်ကိးဂၤဒဲးလီၤ. ယပာ်လုၢ်ပာ်ပှ့ၤအကိးဒဲးလီၤ. ဘၣ်ဆၣ်ဒ်ပပာ်လုၢ်ပာ်ပှ့ၤပှၤတကလုာ်အသိးန့ၣ် ပှၤတကလုာ်န့ၣ်ကဘၣ်ပာ်လုၢ်ပာ်ပှ့ၤပှၤစ့ၢ်ကီးလီၤ ပအဲၣ်ဒိးသး. ဒ်တၢ်ကရၢကရိတဖု ယပာ်လုၢ်ပာ်ပှ့ၤအသိးန့ၣ် တၢ်ကရၢတဖုန့ၣ်ကဘၣ်ပာ်လုၢ်ပာ်ပှ့ၤပတၢ်ကရၢကရိစ့ၢ်ကီးလီၤ. အဝဲန့ၣ်ပဘၣ်ဆိကမိၣ်လီၤတံၢ်လီၤဆဲးလီၤ. တမ့ၢ်လၢယတဲန့ၣ် ယထီဒုၣ်ထီဒါပှၤကညီနီတဂၤတမ့ၢ်ဘၣ်. ယလိၣ်ဘၣ်တၢ်ဃူတၢ်ဖိး တၢ်အဲၣ်တၢ်ကွံ ယဂဲၤဆၢထၢၣ်တဲတၢ်လီၤ. ပလီၢ်ကီၢ်န့ၣ် ပထံသဘျ့ကီၢ်သဘျ့လီၤ. ပကိးလီၤသးလၢပကမၤလၢပထံပကီၢ်ပပှၤကလုာ်အဂီၢ်န့ၣ် ပကဘၣ်တီဒီးပထံပကီၢ် ပကဘၣ်တီဒီးပပှၤကလုာ်. မ့ၢ်ယၤ ပကလၢပပှၤကလုာ်မဲာ်ညါ ပကဘၣ်တဲတၢ်ပျီပျီရှဲရှဲ. တမ့ၢ်လၢယတဲခဲယပျံၤတၢ်ဖုးတၢ်တမ့ၢ်ဘၣ်. တမ့ၢ်လၢယသူၣ်က့သးက့ၤသူၣ်ဆါသးဆါပှၤကညီနီတဂၤဘၣ်. တၢ်လၢအမ့ၢ်အတီန့ၣ် ယတဲလၢအမ့ၢ်အတီလီၤ, မ့တမ့ၢ်ယတဲနီၢ်ကၠိတဘူယံၤဘၣ်. တမ့ၢ်လၢယတဲလီၤမုၢ်လီၤဖးတၢ်ဘၣ်. တၢ်တခါအံၤန့ၣ် တၢ်ဂ့ၢ်တၢ်ကျိၤန့ၣ် အဘံဘူစၢၤသ့န့ၣ် ဖးယံာ်လံ. ယတအဲၣ်ဒိးတဲဖးဒိၣ်သးနီတဘျီဘၣ်. ထီဘိန့ၣ် ပဂုာ်ကျဲးစၢးထိၣ်ဃူထိၣ်ဖိးလီၤ. ထီဘိန့ၣ် ပဂုာ် ဒ်သိးလၢပပှၤကလုာ်ကညီဖိသ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံ တၢ်သ့ၣ်ညါတၢ်နၢ်ပၢၢ်လိာ်သးန့ၣ် ပဂဲၤဆၢထၢၣ်ပတဲတကိးလၢအဂ့ၤကတၢၢ်လီၤ. တမ့ၢ်လၢပသူၣ်က့သးက့ၤသူၣ်ဆါသးဆါသးတမ့ၢ်ဘၣ်. ဝဲဒၣ်န့ၣ် ထီဘိန့ၣ်ပတဲလီၤ. ဂဲၤဆၢထၢၣ်သကိး အပူၤကွံာ်န့ၣ် ပတဲန့ၣ် ချံန့ၣ်ယီၢ်ဒ့ခံအီၤတဂ့ၤ. သုယီၢ်ဒ့ခံ ချံန့ၣ်ချံကလီၤတကျၢၤ, ချံန့ၣ်ယီၢ်လၢဖးခၢၣ်ဒၢး ထီဘိန့ၣ်ပတဲလီၤ. မ့ၢ်ဧါ. သုကွၢ်လီၤကွၢ် ယၤအံၤပှၤကညီ ခရံာ်အမံၤလၢပှၤကညီ အမ့ၢ်ပှၤကညီဖိအီယူအီမ့ၤ မ့ၢ်ဆိဒၣ်တဂ့ၤဘၣ် ကတလၢဖုဃုာ်ဒီး ပအီမ့ၤပသီၣ်ဆ့လီၤ. တၢ်တမံၤတမံၤန့ၣ် လၢအဝဲတဒူၣ်ဒၣ်က့ၤအီမ့ၤသီၣ်ဆ့လီၤ မ့ၢ်ပှၤကညီဖိဒ်သိးသိးလီၤ. ပတထီဒုၣ်ထီဒါလိာ်သးဘၣ်. ပမ့ၢ်ပှၤကညီဖိ ဂဲၤဆၢထၢၣ်ဟီ တဲတကိးလၢအဂ့ၤကတၢၢ် ဆီၣ်ထွဲဟီ မ့ၢ်ယၤ ပတတဲနီတမံၤဘၣ်. တဂၤလၢလီၢ်ကျဲ တဂၤလၢသန့ၣ်ဒီးဝဲန့ၣ် မၤအီၤ ပတတဲနီတမံၤဘၣ်. ပဟ့ၣ်ဂံၢ်ဘါလိာ်သးလီၤ. ဝဲပအိၣ်ဖဲပတဲလီၤမးန့ၣ် မတၤပှဲၤမတၤပှဲၤ ပတခွဲးဘၣ်. အလီၢ်လၢတိစၢၤမၤစၢၤန့ၣ် ပဂဲၤဆၢထၢၣ်တိစၢၤမၤစၢၤလီၤ. ပတဒုၣ်တၢ်ဆၢတၢ်တလီၤဘၣ်. ပမ့ၢ်ပှၤကညီဒ်သိးသိးဖိလီၤ. ပအိၣ်လၢကီၢ်ချၢဒီးပသံသ့လီၤ, ပအိၣ်လၢကီၢ်ပူၤဒီးပသံသ့လီၤ မ့ၢ်ဧါ. တမ့ၢ်လၢပသူၣ်က့သးက့ၤ သူၣ်ဆါသးဆါသးလီၤဘီလီၤမုၢ်ဘၣ်. ပသးဆါသးဖဲလဲၣ်သးဆါန့ၣ် ယမ့ၢ်မၤသံပှၤတဂၤန့ၣ် ယတန့ၢ်ထံသဘျ့ကီၢ်သဘျ့ဘၣ်. ပှၤမ့ၢ်ဟဲမၤသံယၤဒီး ပှၤတန့ၢ်ထံသဘျ့ကီၢ်သဘျ့ဘၣ်. တၢ်လိၣ်ပတဲလိၤလိၤဖိလီၤ. အဃိန့ၣ် တၢ်တမံၤတမံၤန့ၣ် ပမ့ၢ်ပှၤကညီဖိ ဂဲၤဆၢထၢၣ်သကိးဟီ ပတဲန့ၣ်ထီဘိန့ၣ် ပတမ့ၢ်လၢပဃုတၢ်အ့ၣ်လိာ်ဆိးက့ဘၣ်. ပမ့ၢ်တဲလီၤသူၣ်တမုာ်သးတမုာ်လီၤဒီး ကူၣ်အၢကူၣ်သီထီဒါအိၣ်အကလုာ်ကလုာ် ပှၤကညီလၢ ဟးဃုတၢ်အ့ၣ်လိာ်ဆိးက့အိၣ်ပယၤတဒူၣ် မတၤဒုဂီၤလဲၣ်. သုကွၢ်ဒ်သိးယတဲမုၢ်ကၢၢ်န့ၣ် သုးက့လွံၢ် ခဲအံၤပသုးက့ခိၣ်လၢဟံးမူဒါခဲတဂၤန့ၣ် ဖုလ့မုၢ်န့ၣ် ပှၤတဲဆါမတၤ ပှၤပာ်လီၤပယၤဒီး ထူၣ်မုၢ်ထူၣ်စုညါမတၤ သုကဲထီၣ်ပှၤကညီဒီး သုမၤယဲန့ၣ်ဂ့ၤဂ့ၤဧါ မ့ၢ်ဧါ. သုဘၣ်ဆိကမိၣ်အီၤက့ၤသု ဒ်သိးသုပတဲသု သုကနၣ်တမုာ်ဘၣ်အသိးန့ၣ်န့ၣ် သုတဲပခိၣ်ပနၢ်နၤ ပကနၣ်တမုာ်ဘၣ်. ယၤယအီၣ်ဘၣ်သ့စးယၤထံ ယအၢၣ်လီၤအီသးထံကီၢ်ပှၤကလုာ်အဂီၢ်လီၤ. ယသ့ၣ်ညါနၤဟီ တၢ်တမံၤတမံၤန့ၣ်န့ၣ် တၢ်ဘၣ်ထဲလဲၣ်ကမၣ်ထဲလဲၣ်န့ၣ်န့ၣ် ယတအဲၣ်ဒိးထီဒါယခိၣ်ယနၢ်နီတဂၤဘၣ်. ခိၣ်နၢ်လီၤမုၢ်လီၤဖး တၢ်ကရၢကရိလီၤမုၢ်လီၤဖးန့ၣ် ပတအဲၣ်ဒိးထီဒါနီတဂၤဘၣ်. မ့မ့ၢ်ပှၤကညီဖိဒ်သိးသိးလီၤ. ပလိၣ်ဘၣ်က့ၤတၢ်ဃူတၢ်ဖိး ပဆၢမုၢ်လၢ်လၢကဟဲက့ၤ ဖီၣ်သးစုမၤသကိးတၢ်တဖုဃီတလိၣ်ဃီ လၢနီတယၤတဘ့ၣ်ဃီအဖီလာ် ကအိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လီၤက့ၤသး ပလိၣ်ဘၣ်တၢ်သ့ၣ်တဖၣ်န့ၣ်လီၤ. ပဂဲၤဆၢထၢၣ်န့ၣ် တ မ့ၢ်လၢပတဲလၢ Facebook ပတဲလၢ YouTube ပအီၣ်ဘၣ်လါမုၢ်လါလဲ ပလီၤဖံးလဲၤဃီလဲၤညါန့ၣ် တမ့ၢ်ဘၣ်. ပတဲလၢလီၤ ပလိၣ်ဘၣ်တၢ်ဃူတၢ်ဖိးဒီးပဂဲၤဆၢထၢၣ်သကိးလီၤ. တၢ်ဖံးတၢ်မၤအိၣ်န့ၣ် ပဘၣ်မၤ, တၢ်လဲၤအိၣ်န့ၣ် ပကဘၣ်လဲၤ, တၢ်ကတိၤ တၢ်ဟ့ၣ်ဂံၢ်ဟ့ၣ်ဘါ ပကဘၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်သး, ပလိၣ်ဘၣ်တၢ်ဒ်န့ၣ်သ့ၣ်တဖၣ်လီၤ. ပတလိၣ်ကီၢ်တၢ်အ့ၣ်လီၢ်ဆီက့ ပတလိၣ်ကီၢ်တၢ်သဘံၣ်သဘုၣ်ဘၣ်. သုမ့ၢ်အိၣ်ဒီးသုတဲဆါဒိၣ် သုရိၣ်မဲခိၣ်ကျၢၢ်ခံဂၤမတၤ ခိၣ်နၢ်လၢဂၤ သုတဲဆါဒီဒူၣ်ဒီထၢ, လၢတၢ်ကစံၣ်တၢ်ကစီၣ်ပူၤန့ၣ် သုတၢ်အိၣ်ခဲလၢာ်လီၤ. မ့ၢ်အဘၣ်ထဲလဲၣ်ကမၣ်ထဲလဲၣ် သုဆိကမိၣ်ကွၢ်ယံၤသု, တၢ်တမံၤတမံၤ, သုတဲပခိၣ်ပနၢ်ဂ့ၤဒီး ပတဲသုခိၣ်သုနၢ်တဂ့ၤ, သုတဲပသုးမုၢ်သံၣ်ဘိဂ့ၤဒီး ပတဲသုသုးမုၢ်သံၣ်ဘိတဂ့ၤလီၤ. ဘၣ်မၤဒ်လဲၣ်ဟါ, သုအဲၣ်ဒၣ်တခီဒ့တခီပၤဒီး ပသူၣ်တမံသးတမုာ်က့ၤဘၣ်. ပဝဲပှၤကညီအသွံၣ်ယံၤလီၤ, တမ့ၢ်ပထွံၣ်သွံၣ်, တမ့ၢ်ပှၤကညီ, တမ့ၢ်ပယီၤသွံၣ်ဘၣ်. ပှၤကညီကစၢၢ်ခိၣ်လီၤယၤအံၤ, ယတဲလီၤပှၤကစၢၢ်ခိၣ်လူၤသီခိၣ်လီၤ. ယတဲသးဒီးမ့ၢ်တဂ့ၤယဂ့ၤဝါဘၣ်, ယၤန့ၣ် ယတပိာ်ကျိၤပိာ်ကျဲဘၣ်. ဘၣ်ဆၣ်န့ၣ် သုမ့ၢ်ထံၣ်လၢယပိာ်ကျိၤပိာ်ကျဲ သုမ့ၢ်ထံၣ်လၢယတဲဒၣ် ယဟ့ၣ်ဂံၢ်ဟ့ၣ်ဘါပှၤကညီမ့ၢ်ဘၣ်တမီၢ် သုဘၣ်စံးဘျုးဒၣ်ယၤဟီ, ယတဲလိၤလိၤဖိလီၤ. ယၤပှၤကစၢၢ်ခိၣ်လီၤ. ယတဲလီၤထီဘိန့ၣ် ယတဲလီၤ. ယအိၣ်ဖျဲၣ်လၢကစၢၢ်ခိၣ်လီၤ. ယတအိၣ်ဖျဲၣ်လၢခူဝ့ၢ်ဘၣ်ယၤန့ၣ် ယတဲဒၣ်လိၤလိၤဖိလီၤ. ဘၣ်ဆၣ်သနာ်က့ ယသးအိၣ်ယပှၤကလုာ် ယသးအိၣ်ယခိၣ်ယနၢ် ယသးအိၣ်သုးမုၢ်သံၣ်ဘိလၢဂဲၤဆၢထၢၣ်ဒုးလၢထံအကီၢ်ပှၤကလုာ်အဂီၢ်သ့ၣ်တဖၣ် ယဟ့ၣ်ဂံၢ်ဟ့ၣ်ဘါကိးဂၤဒဲးလီၤ. ယတထီဒါအီၤဘၣ် ပှၤလၢဂဲၤဆၢထၢၣ်ဖီၣ်တၢ်စုကဝဲၤန့ၣ် ဘၣ်ဆၣ်သနာ်က့လၢအပူၤကွံာ်သုကွၢ်လီၤကွၢ်သး တၢ်ဒုးတၢ်ယၤမ့ၢ်ကဲရရရ အိၣ်လီၤထဲ KTLA ခးလီၤဒီး ပတဲဒီးသုကနၣ်တမုာ်က့ၤဘၣ် ဒီးသုတၢ်ကစီၣ်တၢ်ဖျါခဲလၢာ်ခဲဆ့လဲၣ် သုပာ်လီၤန့ၣ် သုးမုၢ်သံၣ်ဘိလၢအဂၤဒုးတၢ်သ့ၣ်တဖၣ် သံအဘၣ်ဒိအစုတူၢ်အခီၣ်ကါအမဲာ်ဘျီၣ်အတဖျါနီတဂၤ တဂ့ၤက့ၤဘၣ်မၤယဲန့ၣ် မ့ၢ်ဧါ. လဲၤတကိးအီၣ်တကိးမၤတကိးဒုးတကိး ထံတဘ့ၣ်ကီၢ်တဘ့ၣ်အပူၤကွံာ် ခိၣ်နၢ်သ့ၣ်တဖၣ်တဲလီၤတၢ်ကိးဂၤဒဲးလီၤ တမ့ၢ်တဂၤဘၣ်မ့ၢ်ဧါ. ထံတဘ့ၣ်ကီၢ်တဘ့ၣ်နကဒုးထဲပှၤတဒူၣ်ဖိတထၢဖိန့ၣ် နဒုးတန့ၢ်ဘၣ်. တၢ်ခဲလၢာ်လိၣ်ဝဲဒၣ်တၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ် ကဘၣ်ဟဲက့ၤဖီသးစုမၤသကိးတၢ် လၢနီၣ်တယၢ်တဘ့ၣ်ဃီဖီလာ် ဂဲၤဆၢထၢၣ်သကိးဒုးဖျိးပဒုၣ်ပဒါမီၤစိရိၤ အဝဲန့ၣ်ပခိၣ်ပနၢ်တဂၤဒီးကိးဒံနီၢ်ဂၤဒဲး KTLA အသုးခိၣ်ကျၢၢ်တဲဝဲယနၢ်ဟူယဲလီၤ. KNLA သုးခိၣ်ကျၢၢ်တဲဝဲပနၢ်ဟူယဲလီၤ. အဃိန့ၣ်န့ၣ်ဒီး တၢ်ခဲလၢာ်ပလိၣ်တၢ်ဃူတၢ်ဖိး တၢ်အဲၣ်တၢ်ကွံဒီးဂဲၤဆၢထၢၣ်မၤသကိးလၢအဂ့ၤယၤမ့ၢ်ဧါ. လၢအဖိအလံၤသ့ၣ်တဖၣ်ဒီးတဲအီၤလၢဒံခံဒီးဃီဒီးယုာ်ဒီး သုးမုၢ်သံၣ်ဘိပှၤကဲဘၣ်သုးခိၣ်နၢ်ဆၢခံဘျၢဆၢသၢဘျၢ ဟဲအိၣ်ထံချၢကီၢ်ချၢဒီဒူၣ်ဒီထၢ ပတဲလီၤလိၤလီၤ. အသ့ၣ်ညါတၢ်လဲၤခီဖျိတၢ်ဒီဒူၣ်ဒီထၢ တၢ်မၤသးဒ်လဲၣ် ပှၤသ့ၣ်ညါလီၤ ပှၤကွၢ်လီၤဖျါကြၢးကနၤလီၤ. ပမ့ၢ်တဲန့ၣ်သုကနၣ်တမုာ်ဘၣ်, သုဆီသနံးယၤ, တမ့ၢ်လၢယပျံၤတၢ်တမ့ၢ်ဘၣ်ယၤဒၣ်, ယအိၣ်မူဒၣ်ဝဲ ယလီၤယကစၢ်ယလဲၤဃီလဲၤ, ယကစၢ်တၢ်ဖံးတၢ်မၤယမၤဒၣ်ဝဲလီၤ. တမ့ၢ်လၢယထီဒါပှၤကညီဘၣ်. ပအဲၣ်ဒိးဂဲၤဆၢထၢၣ်သကိးလၢတၢ်ဃူတၢ်ဖိးအပူၤ မ့ၢ်ဧါ, KTLA ယတခွဲးဘၣ်, KNLA ယတခွဲးဘၣ်, KNDO ယတခွဲးဘၣ်, ထီဘိန့ၣ်အပူၤကွံာ်န့ၣ် ယတဲမးမးလီၤ. လၢသုတၢ်ကစီၣ်အကျါန့ၣ် ပတူၢ်တနံၤယံၤဘၣ် မ့ၢ်ယၤ ပှၤကညီဖိဒ်သိး, နဲနကအဲၣ်ဘၣ်နခိၣ်နၢ်လၢနကအိၣ်, ယဲယအဲၣ်ဘၣ်ယခိၣ်နၢ်လၢနကအိၣ်, ပဘၣ်နၢ်ပၢၢ်သးယဲန့ၣ် သုမ့ၢ်ယၤ ပကဲထီၣ်ပှၤကညီဖိ. အဃိန့ၣ်တဂၤတဂၤဒီး တၢ်ဂ့ၢ်ကီဒိၣ်ဝဲမ့ၢ်ယၤ, တဲဘၣ်လိာ်သးလၢအဂ့ၤကတၢၢ်သု, မ့ၢ်ယၤ တၢ်ဂ့ၢ်ကီဒိၣ်ဘၣ်, ယမ့ၢ်တဘၣ်ဘၣ်သုဘိးဘၣ်ယၤသ့လီၤ, တၢ်ဂ့ၢ်ကီယတူၢ်လိာ်, မ့ၢ်ယၤ တၢ်လၢယတဲကမူးတဲကမၣ်သ့ၣ်တဖၣ်န့ၣ်, ခိၣ်နၢ်လၢယတဲကမူးတဲကမၣ်သ့ၣ်တဖၣ်န့ၣ်, ယဃ့ဝံသးစူၤလၢကပျၢ်ဘၣ်ယတၢ်ကမၣ် မ့ၢ်ယၤ, ပမ့ၢ်ပှၤကညီဖိ ပမူတစိၢ်ဖိတလီၢ်ဖိလီၤ. ယဲယတဲသုပျီပျီရှဲရှဲဖိလီၤ, လၢတၢ်သူၣ်ဒီဖျၢၣ်သးဒီဖျၢၣ် ယယီၤပာ်ကဲသုလီၤ မ့ၢ်ယၤ, ယဃ့ဝံသးစူၤသု, ယသုးမုၢ်သံၣ်ဘိယတဲကမူးတဲကမၣ်သ့ၣ်တဖၣ်န့ၣ် ဆၢကတီၢ်နၣ်ရံၣ်ဝဲယဟဲဒီး ယဟဲပာ်ဖျါလီၤပျီပျီရှဲရှဲဖိလီၤ. ယသ့ၣ်ညါ ယတဲကမၣ်ဘၣ်ခိၣ်နၢ်အိၣ်, KTLA သုးခိၣ်ကျၢၢ် ယတဲကမၣ်ဘၣ်အိၣ် ယသ့ၣ်ညါ, ဘၣ်ဆၣ်သနာ်က့ဒီး ယဃ့ဝံသးစူၤ, တၢ်လၢတဘၣ်ဘၣ်န့ၣ် မိၢ်ဖိခွါ ပကတဲသးပျီပျီရှဲရှဲဖိလီၤ. တၢ်လၢယမၤဘူၣ်န့ၣ် ယတူၢ်ကဘၣ်ဘူၣ်, တၢ်လၢယတဲသ့န့ၣ် ယဖျ့ကဘၣ်သ့, ယတဲတၢ်လိၤလိၤဖိလီၤ. တမ့ၢ်လၢယသူၣ်က့ၣ်သးက့ၣ် သူၣ်ဆးသးဆးဝဲဒၣ် KTLA သုးခိၣ်ကျၢၢ်ဘၣ်, တမ့ၢ်လၢယသူၣ်က့ၣ်သးက့ၣ် သူၣ်ဆးသးဆး KNLA သုးခိၣ်ကျၢၢ်ဘၣ်, တမ့ၢ်လၢယသူၣ်ဆးသးဆးဝဲဒၣ် KNDO သုးခိၣ်ကျၢၢ်ဘၣ်. ယတဲတၢ်ပျီပျီဖိလီၤအဝဲန့ၣ် တၢ်လၢယတဲကမူးတဲကမၣ်လၢအပူၤကွံာ် ယသ့ၣ်ညါ ယတဲကမူးတဲကမၣ် ခိၣ်နၢ်အိၣ်ဒီဒူၣ်သုး လၢယသုးမုၢ်သံၣ်ဘိန့ၣ် ယတဲကမူးတဲကမၣ်အိၣ် ဘၣ်ဆၣ်န့ၣ် တမ့ၢ်လၢယသူၣ်က့ၣ်သးက့ၣ် ဆၢကတီၢ်နၣ်ရံၣ် ဆၢမုၢ်လၢ်လၢ ပှၤလၢယတဲကမၣ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ခိၣ်နၢ်သ့ၣ်တဖၣ် သုကပျၢ်န့ၢ်ယတၢ်ကမၣ် ပကဲထီၣ်ပှၤကညီဖိ ပဘၣ်ဖီၣ်သးစုဒီးပဘၣ်မၤသကိးတၢ်ဆူမဲာ်ညါ, တမ့ၢ်လၢယပျံၤတၢ်ဒီးယဃ့ကညးသုတမ့ၢ်ဘၣ်. သုမ့ၢ်ပှၤကလုာ်ကညီဖိ သုမ့ၢ်ခိၣ်နၢ် ဒီးယဲန့ၣ်ယမ့ၢ်ပှၤကညီတကလုာ်အသိး, ယဃ့ဝံသးစူၤသု, တၢ်ကတံာ်တၢ်ကတိၤယကတိၤန့ၣ် အဖျၢၣ်အါန့ၣ် အဘၣ်အိၣ်ဝဲအကမၣ်အိၣ်ဝဲလီၤ ထီဘိန့ၣ်ယတဲလီၤ. နာ်က့တကြၢး နာ်က့တမံၤတမံၤန့ၣ် ပကဘၣ်နၢ်ပၢၢ်လိာ်ပသးလၢပမ့ၢ်ကညီဖိကဒဲကဒဲ ပကဘၣ်ဆီၣ်ထွဲကညီဖိလီၤ. တမ့ၢ်လၢယထီဒုၣ်ထီဒါပှၤကညီနီတဂၤဘၣ်. ယတဲဒၣ်ခဲအံၤန့ၣ် တၢ်လၢတဘၣ်ဘၣ်န့ၣ် သုဟဲကိးယၤ phone တခီတဂၤသ့လီၤ. မ့ၢ်ဧါ ယတသူၣ်က့ၣ်သးက့ၣ် သူၣ်ဆးသးဆးသုနီတဂၤဘၣ်. လၢသုတဲကမၣ်ယၤစ့ၢ်ကီးနာ်က့န့ၣ် သုဘၣ်ဟဲကိးယၤ phone သုဘၣ်တဲကျၢၤယ့ၣ်လီၤ. မ့ၢ်ဧါ တမ့ၢ်လၢယဲယတဲန့ၣ် တမ့ၢ်လၢယတဲကၠီၤသူလိၤလိၤ ကၠီၤဝါလိၤလိၤယဲန့ၣ်ဘၣ်နီၤ. ပှၤလၢအမၤတၢ်ကစီၣ်ဒၣ်တလၢအိၣ်တဒူၣ်, အပျၢ်လၢအိၣ်လၢကီၢ်ချၢအံၤလီၤ တလၢအိၣ်တဒူၣ်. နအိၣ်လၢဘီကီၢ်ပူၤန့ၣ် အတဲန့ၣ် ပိၢ်တလၢအိၣ်ယံာ်အဃိန့ၣ် ပတူၢ်တနံၤခီၣ်တကဲအဃိန့ၣ် ပတဲယံာ်လီၤမ့ၢ်ဧါ. မ့ၢ်ဂဲၤဆၢထၢၣ်ကိးဂၤဒဲး သ့မ့ၢ်အိၣ်လၢဘီကီၢ် အိၣ်လၢယိၤကီၢ် အိၣ်လၢတၢ်လီၢ်ပလီၢ် ဂဲၤဆၢထၢၣ်သကိးလၢတဲသကိးဒီးမ့ၢ်ဧါ, ဟ့ၣ်ဂံၢ်ဘါသကိးသးလၢအဘၣ်နီတမံၤဝဲလဲၣ်မ့ၢ်ဧါ. တမ့ၢ်လၢပသူၣ်ဆါသးဆါပှၤကညီ, တမ့ၢ်လၢပပျံၤတၢ်ဘၣ်. ပမ့ၢ်ပှၤကညီ ပဘၣ်အဲၣ်လိာ်သး ပဘၣ်ပာ်ကဲလိာ်သးတဂၤလၢလီၢ်ကျဲတဂၤလၢသနၢၣ်ဝဲ ဂဲၤဆၢထၢၣ်သကိးမ့ၢ်ဧါ. မ့ၢ်အတီဖိတဲသကိးတၢ်သ့လီၤ ဟ့ၣ်ဂံၢ်ဘါ ဟ့ၣ်ကူၣ်ဟ့ၣ်ဖးလိာ်သး, ကၠီနတၢ်တဘၣ်ဘၣ်, တံၤနတၢ်တဘၣ်ဘၣ်ယဲန့ၣ် OK ယတူၢ်သ့, မ့ၢ်ဧါ. မ့ၢ်လၢ social media နၤပျၢ်ယၤပျၢ်ဒီး နၤပျၢ်ယၤပျၢ်တဘၣ်နီတမံၤ တၢ်ဖိလဲအိၣ်ကိးဂၤဒဲးလီၤ, internet လဲဖိလဲဖိဘ့ပလီၤဟ့ၣ်လၢလၢပှဲၤပှဲၤလီၤ တဘၣ်နီတမံၤဝဲလဲၣ်မ့ၢ်ဧါ. အဃိန့ၣ်မ့ၢ်လၢပသူၣ်က့သးက့ၤ သူၣ်ဆါသးဆါတမ့ၢ်ဘၣ်. တၢ်တခါတခါအံၤန့ၣ် မ့ၢ်တဘၣ်ဘၣ်သုဘှီဘၣ်ယၤသ့လီၤ. ပှၤဟဲဆှၢန့ၢ်ယၤ တဲဝဲလဲၤဆှၢန့ၢ် ခဲဟံၣ်လိၣ်ဂၤန့ၣ်, ဟဲဆှၢဒီးယကွၢ်လီၤ ယကနၣ်တုၤလၢကတၢၢ်, မုၢ်ကၢၢ်တဂၤ ယထံၣ်ဒီးပာ်လီၤဒီး ဟဲဆှၢန့ၢ်ယၤ, တဲလီၤဒၣ် ဒဲလီၤသးနါပှၢ် ကူဒီးကး uniform ဘၣ်ဆၣ်န့ၣ်တၢ်ဂ့ၢ်ကီတအိၣ်ဘၣ်. OK ဒ်သိးလၢအဝဲတဲဒၣ် ထီၣ်ထီၣ်ဝဲဒၣ် ခရံာ်လၢခိၣ်သၣ်လိၤတဘ့ၣ်အသိးန့ၣ်န့ၣ်, သးမ့ၢ်ပှၤကညီဖိ, သးကူဃာ် uniform သးတဆိၣ်ဒီးအဂ့ၤလီၤ တဘၣ်နီတမံၤဘၣ်. တမ့ၢ်လၢယပာ်ဒ့ၣ်ပာ်ကမၣ်ဘၣ်တၢ်လၢယၤန့ၣ် ရှဲရှဲဖိလီၤ. တဂၤဒီးတဂၤန့ၣ် ဘၣ်ဘှီဘၣ်လီၤသးယဲန့ၣ်မး, တၢ်ဘၣ်ဂံၢ်ဂူာ်အိၣ်မး တၢ်လဲၤထီၣ်လဲၤထီအိၣ်, တၢ်ဘၣ်ဂံၢ်ဂူာ်မ့ၢ်တအိၣ် တၢ်လဲၤထီၣ်လဲၤထီတအိၣ်ဘၣ်. တမ့ၢ်လၢယသူၣ်က့သးက့ၤ ယသူၣ်ဆါသးဆါပှၤကညီဒီးယတဲယဲန့ၣ်တမ့ၢ်ဘၣ်နီၤ. အဃိန့ၣ် တၢ်ဘၣ်ဂံၢ်ဂူာ်ဒ်အိၣ်န့ၣ်, တၢ်ဘၣ်ဂံၢ်ဂူာ်န့ၣ် တမ့ၢ်ထဲနီၢ်ခိတၢ်ဘၣ်ဂံၢ်ဂူာ်ဘၣ်နီၤ, နီၢ်သးတၢ်ဘၣ်ဂံၢ်ဂူာ်အိၣ်ဒီဒူၣ်ဒီထၢ ပသ့ၣ်ညါနီၤ ပှၤထီၣ်တၢ်အိၣ်ဖှိၣ်လၢ convention မနုၤန့ၣ် ပသ့ၣ်ညါ, သရၣ်ဒိၣ်တကိး သရၣ်ဒိၣ်တၢ်ဘၣ်ဂံၢ်ဂူာ်အိၣ်လီၤ မ့ၢ်ဧါ. အဃိန့ၣ် နီၢ်ခိဒ်ဒီးသုဒွးဘၣ်လီၤ တၢ်ဂ့ၢ်ကီတအိၣ်ဘၣ်. တဂၤန့ၣ် ယမ့ၢ်တဲဒ်အဝဲကိးလဲၤလိယလီၤ. အဃိန့ၣ် တမံၤန့ၣ်န့ၣ် တဘၣ်နီတမံၤဘၣ် တၢ်ခဲလၢာ်န့ၣ် လိၣ်ဒၣ်တၢ်ဃူတၢ်ဖိးတၢ်လီၤ. တဂၤလၢလီၢ်ချၢတဂၤလၢသနၢၣ်ဝဲန့ၣ် ဂဲၤဆၢထၢၣ်သကိးဟီ, မၤလၢအဂ့ၤကတၢၢ်, ယတသူၣ်က့သးက့ၤသူၣ်ဆါသးဆါပှၤကညီနီတဂၤဘၣ်. သုတဲလၢယကဘၣ်က့ၤလီၤ မ့ၢ်လၢကံနၤဘၣ်ဟဲက့ၤလီၤကွၢ်အံၤ ပှၤကူပှၤကညီ ယတကွၢ်ဘၣ်. အခီၣ်ထံးခါယတမၤလီၤမးပှၤမံၤဧါ, သးကွၢ်ယဲလဲၣ်မ့ၢ်ဧါ. အဃိန့ၣ်န့ၣ် တၢ်သ့ၣ်တဖၣ်န့ၣ် တဘၣ်ဃးယၤဘၣ် ယတဲလိၤလိၤလီၤ. အိၣ်လၢယဘၣ်တဲဖျါဒီးတဲဖျါလီၤ. ဘၣ်ပဂဲၤဆၢထၢၣ်လိၤလိၤဒီး တၢ်လၢတဘၣ်ဒီးဘၣ်တဲသးလိၤလိၤတီတီန့ၣ်မ့ၢ်ဧါ. ဒီးသုဝဲနာ်က့ဒီး တၢ်လၢသုမၤကမၣ်ဒီး တၢ်လၢသုတၢ်ဂံၢ်စၢ်မူဒီး သုဘၣ်ရှင်းပြဝဲယသ့မ့ၢ်ဧါ. အကျဲဒ်လဲၣ်ခီလဲၣ်. သုဘၣ်ရှင်းပြဝဲဒ်သိး ပကနၢ်ပၢၢ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ်ကနၢ်ပၢၢ် သုပာ်ခူသူၣ်တၢ်ဂံၢ်တၢ်ကျိၤကလဲၣ်ကလီဒီး သုဘၣ်တဲပြဝဲယသ့မ့ၢ်ဧါ. ပတနၢ်ပၢၢ်ခီပညီဒီးပတဲဝဲန့ၣ်မ့ၢ်ဧါ. အဃိန့ၣ် တမ့ၢ်လၢပသူၣ်က့သးက့ၤသူၣ်ဆါသးဆါတမ့ၢ်ဘၣ်. ပဂဲၤဆၢထၢၣ်သကိးလၢတၢ်ဃူတၢ်ဖိးအပူၤ, ဘၣ်ဆီၣ်ထွဲ KNLA ပတဲဝံၤလံဒီး ဆီၣ်ထွဲ, ဘၣ်ဆီၣ်ထွဲ KNDO ဆီၣ်ထွဲ, ဘၣ်ဆီၣ်ထွဲ KTLA ဆီၣ်ထွဲဒီး မ့ၢ်ယၤပအဲၣ်ပှၤကိးဂၤဒဲးလီၤဒီး ပတဲတမီၣ်န့ၣ်မးဒီး သုကနၣ်မ့ၢ်တဘၣ်လီၤဒီး သုမ့ၢ်အဲၣ်ဒိးယူၤတခီဒ့တခီပၤဒီး ယူၤဒီးမၤဘၣ်မ့ၢ်ဧါ. ဝဲပခိၣ်ပနၢ်ဒီးပှၤတဲဆါ, ဖုဘီပှၤတဲဆါ, လၢတဖီၣ်သးစုမၤသကိးဒီး သုးခိၣ်နၢၤဒါမတၤဘၣ်, တအိၣ်လၢလၢအလီၢ်အကျဲလီၤ တဟူးထီၣ်တဂဲၤထီၣ် တမၤသီၣ်မၤသဲအသးလၢၤဘၣ် ခဲကနံၣ်န့ၣ် လဲၤလၢ လီၤဘျၢလၢ အဝဲန့ၣ် NCA ကျါလံဧါမတၤ ပှၤတဲဒီဒူၣ် ဖုဘီတအိးထီၣ်ကီၢ်နီတထံၣ်ဘၣ်မနၤ ပခိၣ်ပနၢ်လၢဂဲၤဆၢထၢၣ်တၢ်မ့ၢ်တၢ်တီတသီၣ်တသဲဘၣ်, အိၣ်ဒၣ်ဂၢၢ်ဂၢၢ်ဖိရှဲရှဲဖိပျီပျီဖိလီၤ. ပဖုလၢမုၢ်လဲၤထီၣ်လၢသုးက့လွံၢ် ပှၤပျဲလီၤလီၢ်ခၢၣ်သးခိၣ်အနၢ်ဧၢ, ဟဲလၢသုးက့ယဲၢ်တခီပာ်ဟီ လဲၤထီၣ်ဟံးဘူဒါန့ၣ် ကမၤလၢအကၢလီၤတဝဲ ကရှ့ပျီလၢ KTLA ကၢလံက့ၤလီၤ, သီကယၢ်ဒီးနကနၣ်ဝဲယဲ နီတကးဒံးဘၣ်တဂီၤညါအံၤ ပှၤဟဲဆှၢန့ၢ်ကဒီးယၤ ပှၤမၤန့ၢ်ဝဲထူၣ်စုညါမတၤ ပှၤဒုးမံနီၤဝဲဃဲး ဒုးကူဒုးကၤဒီးဝဲကနၤနၤ, အဃိန့ၣ် ပကဲထီၣ်ပှၤကညီဖိဒ်န့ၣ်အဃိန့ၣ် တၢ်ဃူတၢ်ဖိးတအိၣ်ဘၣ် တၢ်အဲၣ်ဒိးဆီၣ်က့န့ၣ် ဟဲထီၣ်အကျဲသ့ၣ်တဖၣ်န့ၣ်လီၤ. ခီဖျိတၢ်ဆံၣ်ထိၣ်ဆံၣ်ခွဲး, ခိၣ်နၢ်နၤလၢတဂၤလၢအလီၢ်အကျဲတဂၤလၢသန့ၣ် အကတူၢ်ဘၣ်တၢ်အိၣ်, ယၤနၤစ့ၢ်ကီး ယကဲကမျၢၢ်တဂၤ ယအိၣ်လၢထံချၢကီၢ်ချၢ ယတူၢ်ဘၣ်တၢ်အိၣ်စ့ၢ်ကီးလီၤ. ဒ်သိးသုတူၢ်ဘၣ်တၢ်အသိးန့ၣ် ယၤယတူၢ်ဘၣ်တၢ်လီၤသ့ၣ်ညါ, ဒ်သိးယတူၢ်ဘၣ်အသိးန့ၣ် သုဝဲစ့ၢ်ကီးသုတူၢ်ဘၣ်တၢ်, ဒ်သိးယသးတမုာ်ဘၣ်အသိးန့ၣ် သုဝဲစ့ၢ်ကီးသုတူၢ်ဘၣ်သုသးတမုာ်ဘၣ်. ပကဘၣ်ဒိသူၣ်ဒိသးတၢ်တခါန့ၣ်, တမ့ၢ်ပှၤကညီဖိဒ်သိးလီၤအဃိန့ၣ် တမ့ၢ်လၢယတဲဒီးယသူၣ်က့သးက့ၤသူၣ်ဆါသးဆါသုတမ့ၢ်ဘၣ်. ဒ်သိးသုသးတမုာ်အသိးန့ၣ် သုတဲယၤ, ဒ်သိးယသးတမုာ်အသိးန့ၣ် ယတဲသု, ဘၣ်ဆၣ်ပမ့ၢ်ပှၤကညီလီၤ. မုၢ်တနံၤ ပမ့ၢ်တသံမ့ၢ်တဟါမၢ်ဘၣ်, ကလံၤမ့ၢ်တဖျးဘၣ်ဘၣ်, ပလဲၤကတုၤက့ၤကတုၤ ပကဘၣ်ထံၣ်လိာ်ပသးဒီးအိၣ်ဒံးဧါ, ပတဲတသ့ဘၣ်မ့ၢ်ဧါ, ထံဝီၤရံးကီၢ်ဝီၤရံး, ပကဘၣ်ဆိကမိၣ်ယဲန့ၣ်, ပှၤလဲၤတုၤပလဲၤတုၤ ပှၤက့ၤတုၤပက့ၤတုၤ, အဃိဒီးဘၣ်ဆိကမိၣ်အိၣ်ဝဲကလုာ်ကလုာ်, တမ့ၢ်လၢပထံၣ်လိာ်သးဒီး ပကအီၣ်သံသိလိာ်သးတမ့ၢ်ဘၣ်, တမ့ၢ်လၢပထံၣ်လိာ်သးဒီး ပကထိတီလိာ်သးတမ့ၢ်ဘၣ်. တၢ်လၢတဘၣ်ဘၣ်န့ၣ် ပကဘၣ်မၤဘၣ်ဒီး မၤဘၣ်ဒီး တၢ်လၢတဂ့ၤဘၣ်န့ၣ် ပကဘၣ်မၤဂ့ၤဒီး ဒ်သိးပပှၤကလုာ်ကညီဖိ ပဖိပလံၤလၢလီၢ်ခံသ့ၣ်တဖၣ် ကန့ၢ်ထံသဘျ့ကီၢ်သဘျ့အဂီၢ်န့ၣ် နၤယၤပဝဲသ့ၣ်တဖၣ် ပမ့ၢ်ကညီဖိ ပမူပဒါလၢပစုပူၤ ပဘၣ်ဂဲၤဆၢထၢၣ်သကိး လၢပထံပကီၢ်ပပှၤကလုာ် တၢ်သဘျ့ကန့ၢ်က့ၤအဂီၢ်န့ၣ် ပကဘၣ်ဟ့ၣ်ဂံၢ်ဘါအသး တဂၤလၢလီၢ်ကျဲတဂၤလၢသနၢၣ်ဒၣ်ဝဲ ဂဲၤဆၢထၢၣ်သကိးကိးဂၤဒဲး, ပထီဘိန့ၣ်ပတဲလီၤ, ထိၣ်ဃူထိၣ်ဖိးလိာ်သး, မ့ၢ်ဧါ, နမၤသ့အလီၢ်န့ၣ်မၤ, ယၤမၤသ့အလီၢ်န့ၣ် ယပကမၤဒၣ်ဝဲ ပထီဘိန့ၣ်ပတဲလီၤ မ့ၢ်ဧါ. ပှၤလၢဂဲၤဆၢလၢထံအကီၢ်အပှၤကလုာ်အဂီၢ် ပှၤလၢဂဲၤဆၢထၢၣ်ဒုးတၢ်သ့ၣ်တဖၣ်န့ၣ် မ့ၢ်ဒၣ်ပသုးမုၢ်ဒိၣ် မ့ၢ်ဒၣ်ပဂံၢ်ပဘါ, ပပာ်လုၢ်ပာ်ပှ့ၤအီၤ ပယူးယီၣ်ပာ်ကဲအီၤကိးဂၤဒဲးလီၤ. ထီဘိန့ၣ်ယတဲလီၤဝဲန့ၣ်, တမ့ၢ်လၢယသူၣ်က့သးက့ၤဒီး ယဟဲဒီးယတဲလီၤယဲန့ၣ်တမ့ၢ်ဘၣ်. ဒ်သိးသုတဲယၤအသိးန့ၣ် OK ယတူၢ်သ့, တဘၣ်နီတမံၤဘၣ်, ယတူၢ်လိာ်, မ့မ့ၢ်ယတၢ်ဂံၢ်စၢ်ဘါစၢ် မ့မ့ၢ်ယတၢ်ကမၣ်န့ၣ် ယတူၢ်လိာ်ရှဲရှဲဖိလီၤ. တဘၣ်ထွဲဘၣ်ဃးလၢ ပှၤလၢအဂုၤအဂၤနီတဂၤဘၣ်. ခရံာ်အံၤဒိၣ်န့ၣ် ခရံာ်အံၤဒိၣ်ကတူၢ်ဒၣ်ဝဲ နမ့ၢ်ဧါ. မ့မ့ၢ်လၢသုတၢ်ဂံၢ်စၢ်အိၣ်ဟီဒီး ယတဲသုဒီး သုဘၣ်ဆိကမိၣ်လိာ်သးယံာ်လီၤ. အဝဲန့ၣ်နီၤ အဝဲန့ၣ်ယတဲတၢ်လိၤလိၤဖိလီၤ. ထီဘိန့ၣ်ယတဲလီၤ ပှၤတဲယၤလၢ ယကဲဝဲဒၣ် Johnny အထွံၣ်, ယကဲဝဲဒၣ် Johnny အ NCA အပှၤတၢ်မဲာ်ချံယၤမတၤ တဘၣ်နီတမံၤဘၣ်. လၢန့ၣ်တပၤပှၤအိၣ်ယၤပှၤတဲယၤ ယကဲဝဲဒၣ် သုးခိၣ်နၢၤဒါ အကုၢ်, ကဲသုးခိၣ်နၢၤဒါအထွံၣ် အပျဲၢ် ယၤခီယၤခီပှၤသ့ၣ်တဖၣ်န့ၣ်တဲယၤ ဘၣ်ဆၣ်ယတူၢ်သ့ တဘၣ်နီတမံၤဘၣ်. ကွၢ်ဒ်ယကကဲဒၣ်ဝဲဒၣ်န့ၣ် တဘၣ်နီတမံၤ ယတပာ်ဒ့ပာ်ကမၣ်ဘၣ်. မ့ၢ်ဒၣ်ယခိၣ်ယနၢ်ကိးဂၤဒဲး ယပာ်လုၢ်ပာ်ပှ့ၤအီၤလီၤ. ဘၣ်ဆၣ်သနာ်က့တဘျီတခီၣ်လၢပမ့ၢ်ပှၤဟီၣ်ခိၣ်ဖိလၢတၢ်သူၣ်တမုာ်သးတမုာ် တၢ်သူၣ်ဒိၣ်သးဖျိးန့ၣ် ပတဲကမူးတဲကမၣ်ဝဲဒၣ်အိၣ်လီၤ. ပဘၣ်သ့ၣ်ညါသးယဲန့ၣ် ပတဲဘူၣ် ပရှဲကဘၣ်ဘူၣ် လၢ social media အပူၤ ပတဲန့ၣ် ပတဲလၢ social media အပူၤလီၤ. ပရှဲနာ်က့ ပကရှဲလၢ social media အပူၤလီၤ. ပတဲတၢ်ပျီဖိလီၤ. ဘၣ်မနုၤပအိၣ်ထံချၢကီၢ်ချၢ ပကဲကမျၢၢ်လီၤ. ပလီၢ်ပလၤတအိၣ်နီတမံၤဘၣ်. ပမ့ၢ်ပှၤကမျၢၢ်ဖိတဂၤ ပဟဲပမၤလၢကျီညါယိၣ်ပူၤ, ပတဲတၢ်လိၤလိၤဖိလီၤ. နာ်က့န့ၣ် ပှၤတဲပခိၣ်ပနၢ်ဒီး ပတူၢ်တန့ၢ်ခီၣ်တကဲဘၣ်. ယတဲဝံၤလံဒီး မ့ၢ်ယၤ ပှၤကလဲၤမၤနၢၤ ပှၤကလဲၤမၤသံသုးခိၣ်ကျၢၢ်နၢၤဒါလၢ KTLA အသုးခိၣ်ကျၢၢ် ယတူၢ်တန့ၢ်ဘၣ် ယမ့ၢ်ပှၤကညီ, ပှၤကလဲၤမၤသံ KNLA လၢ ပသုးခိၣ်ကျၢၢ် ဖုဘီမ့ၢ် ဖုဘိၣ်မူကၠီမတၤသ့ၣ်ဂ့ၤ, အမ့ၢ်ပှၤကညီ ယတူၢ်တန့ၢ်ဘၣ်. လၢ KNDO သုးခိၣ်ဆံလ့ၣ်မတၤတကပၤနာ်က့သ့ၣ်ဂ့ၤနီၤ, ခိၣ်နၢ်တဂၤဒီးကိးဒ့နီၢ်ဂၤဒဲး ပှၤကလဲၤမၤသံလၢယမဲာ်ညါဆှုမဲာ်ကဲမဲာ် ယတူၢ်တန့ၢ်ဘၣ် ယမ့ၢ်ပှၤကညီအသွံၣ် ယတဲလီၤ ပှၤကစၢၢ်ခိၣ်ဖိ ပှၤလူၤသီခိၣ်, တဲဒၣ်ပျီပျီဖိလီၤဝဲအံၤ, မ့ၢ်မတၤလဲၣ် ပမ့ၢ်ပှၤကညီဒ်သိးသိးလီၤ. တမ့ၢ်လၢယတဲအီၤဒီး ယသူၣ်က့သးက့ၤ ယကသူၣ်ဆါသးဆါ ယမ့ၢ်ထံၣ်ယကမၤသံသုးခိၣ်ကျၢၢ်နၢၤဒါမတၤတမ့ၢ်ဘၣ် ယတပာ်ယသးယန့ၣ်ဘၣ် ယမ့ၢ်ပှၤကညီ ယသ့ၣ်စးတဖီ ယခိၣ်ယနၢ်ဘၣ်. ယအီၣ်ဘၣ်သ့ၣ်စးယထံန့ၣ် တမ့ၢ်လၢကၠိကလၢဖုဘိမ့ၢ်အကၠိ, ယတဲလိၤလိၤ အဃိန့ၣ်န့ၣ် ယတထီဒါယခိၣ်ယနၢ်ယပှၤကလုာ်နီတဂၤဘၣ်. တမ့ၢ်ယသူၣ်က့သးဆါယခိၣ်ယနၢ်ယပှၤကလုာ်နီတဂၤဘၣ်. နာ်က့န့ၣ် ဂဲၤဆၢထၢၣ်လၢထံကီၢ်ဒီးပှၤကလုာ်အဂီၢ် ဂဲၤဆၢထၢၣ်တၢ်မ့ၢ်တၢ်တီပူၤ ဂဲၤဆၢထၢၣ်မၤသကိးလၢအဂ့ၤကတၢၢ် တၢ်မၤတခါတခါ ပမ့ၢ်ပှၤကညီဖိဒ်သိးလီၤအဃိန့ၣ် ပကဘၣ်ဂုာ်ကျဲးစၢးလၢအဂ့ၤကတၢၢ်တခါခါ တဲဒၣ်ပှၤဟဲကိးဖိလီၤဝဲလီၤတဲာ်ဒီး, အဃိန့ၣ်န့ၣ် တၢ်တမံၤတမံၤဝဲန့ၣ်န့ၣ် ပလိၣ်ဘၣ်တၢ်ဃူတၢ်ဖိး ပလိၣ်ဘၣ်တၢ်အဲၣ်တၢ်ကွံလီၤ. ပှၤတဲပှၤဂ့ၤန့ၣ် ပတဲပှၤကညီကဘၣ်ဂ့ၤ, ဒ်သိးပှၤတူၢ်ဘၣ်တၢ်အသိးန့ၣ် ပဝဲဒၣ်ပတူၢ်ဘၣ်လီၤ. တမ့ၢ်ထဲပှၤတူၢ်ဘၣ်တခီပၤတမ့ၢ်ဘၣ်. ထီဘိန့ၣ် ယကဲပှၤထွံၣ် ထီဘိန့ၣ် ယကဲပှၤထီး, ပှၤတဲယၤပာ်ယၤပာ်လီၤ. ဒီးပှၤလဲၤဖဲန့ၣ် သုးခိၣ်ကျၢၢ်နၢၤဒါလဲၤလၢ ကီၢ်ချၢန့ၣ် နဟးပီၢ်အခံ နကဲန့ၣ်အထွံၣ်ဧါ မတၤ ပှၤတဲယၤအိၣ်အကလုာ်လုာ်လီၤ. ဘၣ်ဆၣ်န့ၣ်ယသးတဟးဂီၤဘၣ် တၢ်လၢယၤန့ၣ် မ့ၢ်ယၤ ယခိၣ်ယနၢ်ဟဲဖဲလဲၣ်တဂၤ ယတူၢ်လိာ်ထီဘိန့ၣ် ယတဲလီၤ. ဟဲလၢ KNLA ယတူၢ်လိာ် ဟဲလၢ KNDO ယတူၢ်လိာ်လီၤ. ဟဲလၢပဒိၣ်ပပှၢ် မ့ၢ်ယၤ အလီၢ်အိၣ်လၢတူၢ်လိာ် ယကဘၣ်တူၢ်လိာ်. တမ့ၢ်လၢယထီဒါနီတဂၤဘၣ် မ့ၢ်တနာ်ဟဲသ့မ့ၢ်ယၤ မတၤကဟဲတဂၤလဲၣ်ဟဲ, မ့ၢ်ယၤ KTLA သုးခိၣ်ကျၢၢ်ဟဲဖဲယတူၢ်လိာ်, KNLA သုးခိၣ်ကျၢၢ်ဟဲဖဲယကတူၢ်လိာ်, ယမ့ၢ်တလဲၤကွၢ်မဲာ်ဘၣ် တဲလၢယအၢယသီ, ဒီးယတဲလိၤလိၤလီၤ. ယအဲၣ်ပှၤကိးဂၤဒဲးလီၤ ယတထီဒါပှၤကညီနီတဂၤဘၣ်. ယပာ်ယသးကဆှီဒီဖိလီၤ ယခိၣ်ယနၢ်ယပှၤကလုာ်အဖီခိၣ်န့ၣ်, တဟးဃုတၢ်အ့ၣ်လိာ်ဆိးက့ဘၣ်နီၢ်ကီၢ်န့ၣ်, ပမ့ၢ်ပှၤတကလုာ်ဃီလီၤ. ပအိၣ်လၢပှၤထံပှၤကီၢ်, ပဘၣ်တူၢ်တၢ်နးတၢ်ဖှီၣ်, ပမၤလၢကလုာ်ဂၤအကျါ, တနီၤအကျါတမ့ၢ်ထဲယၤဘၣ်, မ့မ့ၢ်ယၤတၢ်ဂ့ၢ်ကီတအိၣ်တဂ့ၤဘၣ်, ယတကျၢၤတကျါနာ်သ့ဂ့ၤ, ပပှၤကညီဖိသ့ၣ်တဖၣ်ဘၣ်မၤလၢကလုာ်ဂၤအကျါ ပှၤဆီၣ်တံၢ်မၤနၢၤအိၣ်ဒီဒူၣ်ဒီထၢ, အဃိန့ၣ်န့ၣ် ပအိၣ်လၢပှၤထံကီၢ် ပလိၣ်ဘၣ်ထံသဘျ့ကီၢ်သဘျ့, ပဆၢမုၢ်လၢ်ပပှၤကလုာ်သ့ၣ်တဖၣ်ကမၤန့ၢ်က့ၤထံသဘျ့ကီၢ်သဘျ့, ပခိၣ်ပနၢ်လၢဂဲၤဆၢထၢၣ်သ့ၣ်တဖၣ်ကမၤန့ၢ်ထံသဘျ့ကီၢ်သဘျ့ ပကအိၣ်လၢပထံလီၢ်ကီၢ်ပူၤ အဃိန့ၣ် ပဂုာ်ကျဲးစၢးတဂၤလၢလီၢ်ကျဲတဂၤလၢသနၢၣ်ပဂဲၤဆၢထၢၣ်လီၤ. တမ့ၢ်လၢပသူၣ်က့သးက့ၤသူၣ်ဆါသးဆါ ပတဲဒၣ်ပတက့ၤလီၤလၢၤတမ့ၢ်ဘၣ်. ပအဲၣ်ဒိးက့ၤသးတကဲလၢၤဘၣ်. ခီဖျိလၢတၢ်အိၣ်သးတဘၣ်လီၢ်ဘၣ်စးဘၣ်, ပမ့ၢ်က့ၤအိၣ်လၢပှၤထံ ပမ့ၢ်က့ၤအိၣ်လၢပထံလီၢ်ကီၢ် ပကဘၣ်စံၣ်လီၤတလၢၤပယီၤ ခီဖျိပဒုၣ်ပဒါ မီၤစိရိၤသ့ၣ်တဖၣ်ဆီၣ်တံၢ်မၤနၢၤပှၤ, ပကဘၣ်အိၣ်လၢပှၤထံပှၤကီၢ် အအံၤနကွၢ်ကွၢ်မး, ပှၤအ့ၣ်လိာ်ဆိးက့လိာ်သး ပှၤတဲလိာ်သး လၢ social media ပယီၤဧါ, ဒီးသုးခိၣ်ဘိးစးလိအဖှဲးဧါန့ၣ်န့ၣ် ပဝဲပတူၢ်တန့ၢ်ဘၣ် ပကွၢ်လီၤမ့ၢ်ဧါ, တၢ်တခါတခါ, မ့ၢ်ဘၣ်တဲလၢဂုၢ်သးသမူဒီး ပကဂုာ်လၢဘိးစးလိအသးသမူလီၤ, မ့ၢ်ဧါ, အဝဲတဖုဒီးပတဂုၢ်အသးသမူဘၣ်, တၢ်လၢယတဲတၢ်လိၤလိၤဖိလီၤ, အဝဲမ့ၢ်ပှၤကညီဖိ ယမ့ၢ်ပှၤကညီဖိလီၤ, ပကွၢ်တၢ်ကိးကပၤဒဲးလီၤ ပတဲလိၤလိၤ ပကနၣ် ပှၤဟဲဆှၢန့ၢ်ယၤတၢ်ကစီၣ် ပလဲၤပလီၢ်ဘိးစးလိတၢ်ဂ့ၢ်တၢ်ကျိၤအါမတၤနီၤ, ဘၣ်ဆၣ်သနာ်က့န့ၣ် ထီဘိန့ၣ်ယတဲလီၤ ပကစၢ်ပှၤကလုာ် ပမ့ၢ်တနာ်အီၤဘၣ်န့ၣ်, ပှၤဂၤပှၤကလုာ်န့ၣ် လ့ၤတက့ၢ် ဖဲအံၤဒိၣ်တနာ်အီၤဘၣ် ရှဲရှဲဖိလီၤဝဲန့ၣ်, မ့ၢ်ဧါ, ခီဖျိလၢအပူၤကွံာ် ယဘၣ်စံၣ်လၢပှၤသ့ၣ်တဖၣ်န့ၣ် အကလုာ်အဃိလီၤ. အဃိန့ၣ် ယသ့ၣ်ညါလီၤယသး တၢ်လၢယၤယတဲတၢ်ပျီဖိလီၤ. တမ့ၢ်ယထီဒါပှၤကညီနီတဂၤဘၣ် နီၢ်ကီၢ်န့ၣ်, ဘၣ်ဆၣ်န့ၣ် ယကအဲၣ်ဒိးပာ်ဖျါတၢ်ဂ့ၢ်တၢ်ကျိၤတခါတခါ ဒ်သိးပှၤတဲယၤယတူၢ်တန့ၢ်ခီၣ်တကဲ ယဘၣ်တဲဖျါထီၣ်တခါတခါလီၤ. အဃိန့ၣ် ပမ့ၢ်ကညီဖိဒ်သိးသိးလီၤ. သုဟဲတဲယၤသ့, အတဘၣ်န့ၣ်မ့ၢ်ဘၣ် ယ Facebook တဂ့ၤဘၣ် တဲဝဲလၢယ block သး Facebook, ဘၣ်ဆၣ်ယတ block ဘၣ်, ယတဲတၢ်လိၤဖိ ယတ block ဘၣ်, တ block တဲတ block ဘၣ်လီၤ. ခီဖျိယတ့ဒၣ်ယ Facebook လၢအသီအဃိန့ၣ်န့ၣ် ဟဲအဲၣ်ယၤသ့ လါယၢ်မဲ တဘၣ်နီတမံၤဘၣ် ယတူၢ်လိာ်, ယတသူၣ်ထီၣ်သးထီၣ်ပှၤကညီနီတဂၤဘၣ် ယအၢၣ်လီၤယသး လၢ social media လၢပှၤကလုာ်ပှၤကညီဖိသ့ၣ်တဖၣ်အမဲာ်ညါ, ယအဲၣ်ပှၤကိးဂၤဒဲးလီၤယၤန့ၣ်, ပှၤအဲၣ်ယၤယသ့ၣ်ညါလီၤ. မ့ၢ်ပှၤသူၣ်ဆးသးဆးယတသ့ၣ်ညါဘၣ်, မ့ၢ်ပှၤကူၣ်သံကူၣ်ဟါမၤယၤပှၤခးသံယၤတသ့ၣ်ညါဘၣ်. နတၢ်ဂ့ၢ်ကီဒိၣ်ဘၣ် ကူၣ်သံခးသံဒၣ်ဝဲ, ကဲထီၣ်ပှၤကညီဖိတကၠိတလီၢ်လီၤ, ပတမူလီၤစိၤလီၤထီဘၣ်. လၢပတဲဒၣ်ဖီခိၣ်မး ပှၤမ့ၢ်ပာ်ဒ့ပာ်ကမၣ် ပှၤမ့ၢ်ကူၣ်သံခးသံပှၤဒီး မၤဒၣ်ဝဲတၢ်ဂ့ၢ်ကီဒိၣ်ဝဲမ့ၢ်ဧါ. ပှၤတကၠိလၢပှၤတကၠိဟဲလီၤပာ်လီၤသး, ပှၤလၢအသံဒီးမဲာ်ဘံၣ်ဒီးသံဝဲမ့ၢ်ခုခုလီၤတၢ်ဂ့ၢ်ကီဒိၣ်ဝဲမ့ၢ်ဧါ. အ့စ့လီၤဒီး ပှၤလၢအိၣ်မူတဂၤဟီဒီး သ့ၣ်ညါကွၢ်လၢအကျဲဒီးအကစၢ်ကဆှၢန့ၣ်မ့ၢ်ဧါ. တၢ်ဂ့ၢ်ကီဒိၣ်ဘၣ် ပကဲထီၣ်ပှၤကညီန့ၣ်, ပမ့ၢ်ပှၤကညီဖိဒ်သိး ပဘၣ်အဲၣ်လီၤကွံလီၤပသး ပဘၣ်ဂဲၤဆၢထၢၣ်သကိးလၢထံကီၢ်ပှၤကလုာ်တၢ်သဘျ့ကန့ၢ်က့ၤအဂီၢ်လီၤ. တမ့ၢ်လၢပသူၣ်က့ၣ်သးက့ၤသူၣ်ဆးသးဆးပှၤကညီနီတဂၤဘၣ်. ဒီးလၢခံလၢလာ် ပအဲၣ်ဒိးတဲသးလၢပှၤမၤတၢ်ကစီၣ်ဖိသ့ၣ်တဖၣ်နီၤ, တမ့ၢ်ကိးဂၤဒဲးဘၣ် စှၤဒ်စှၤဂၤအကျါ, တၢ်တဲဒီးတဲပဲာ်ထံနီၤဖးလၢအဂ့ၤကတၢၢ်, ဆဲးသံဆဲးပှၢ်ပဝဲပခိၣ်ပနၢ်တဂ့ၤ, မ့ၢ်ဧါ, ကူၣ်သံကူၣ်ဟါမၤပခိၣ်ပနၢ်ဒီး ဆိပခိၣ်ပနၢ်လၢ social media ပူၤတဂ့ၤ. ဒ်သိးသုအဲၣ်ဘၣ်သုခိၣ်သုနၢ်အသိးန့ၣ် ပဝဲန့ၣ်ပအဲၣ်ဘၣ်ပခိၣ်ပနၢ်လီၤ. အနီၢ်ကီၢ်ဝဲပခိၣ်ပနၢ်ကိးဂၤဒဲးလီၤ. လၢယၤတဂၤ ယတၢ်ပာ်သး ယတၢ်ဆိကမိၣ်, ယခိၣ်ယနၢ်ကိးဂၤဒဲးလီၤ. ယတခွဲးတၢ်ဆၢတလီၤဘၣ်ထီဘိန့ၣ်ယတဲလီၤ. ဘၣ်ဆၣ်ယထံၣ်လၢပှၤယူဒၢတခီဒ့တခီပၤ ပှၤခွဲးတၢ်ဆၢတၢ်တလီၤအါအဃိန့ၣ် ယဂဲၤဆၢထၢၣ်ယပာ်ဖျါတၢ်သ့ၣ်တဖၣ်လီၤ. ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး လၢဆၢကတီၢ်နၣ်ရံၣ်ဝဲဒၣ် Ukraine ဒိၣ်ကတဲပာ်ပှဲၤလီၤ. ထံၣ်သးလၢခံတပတီၢ်ဒီး သုမ့ၢ်နၢ်ဟူတၢ်ကတံၢ်တၢ်ကတၢၢ်အီၤလၢပှၤထုးလီၤလၢပှၤဆှၢန့ၢ်ယၤမ့ၢ်တတုၤဂီၤတီၤန့ၣ် ဆှၢန့ၢ်ယၤဟီတဘၣ်နီတမံၤဘၣ်. ယမ့ၢ်ထံၣ်ဘၣ်တၢ်န့ၣ် ယဘှီက့ၤယသးသ့, ယမ့ၢ်ထံၣ်ဘၣ်တၢ်လၢတဂ့ၤဘၣ်န့ၣ် ပကဘၣ်မၤဂ့ၤဒီး တၢ်လၢတဘၣ်န့ၣ် ပကဘၣ်မၤဘၣ်ထီၣ်လီၤ. သုဟဲဆှၢန့ၢ်ယၤဘၣ်ဆၣ်န့ၣ် တမ့ၢ်လၢယသူၣ်က့ၣ်သးက့ၤသူၣ်ဆးသးဆးသုဘၣ်. မ့ၢ်တၢ်လၢအဂ့ၤတခါလၢပကဘၣ်ဘှီဘၣ်လီၤပသးလီၤ. ယတဲဒၣ်ခဲန့ၣ် ယတဲဒၣ်ပျီပျီဆဲလၢပှၤအါဒံအါဂၤအမဲာ်ညါလီၤ. ဆိၣ်ဂ့ၤဆိၣ်ဝါပှၤကလုာ်ပှၤကညီဖိကိးဒံနီၢ်ဂၤဒဲး သုကဘၣ်ဆိၣ်ဂ့ၤဆိၣ်ဝါ bye bye.